ပသးခုဒီးစံးဘျုးက့ၤကစၢ်ယွၤ ဒိၣ်ဒိၣ်အါအါလီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤကတဲာ်ကတီၤဒီးဟ့ၣ်ကဒီးပဝဲဒၣ်သ့ၣ်တဖၣ်လၢ မုၢ်နံၤအသီကဒီးတနံၤ လၢပကအိၣ်မူလဲၤခီဖျိ ဒ်ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိး, အဃိဒီးပတစံးဘျုးကစၢ်ယွၤဒီးပအိၣ်တသ့ဘၣ်န့ၣ်လီၤ. ယွၤအကလုၢ်ကထါတဲဝဲဒၣ်လၢ တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ သူၣ်ခုသးခုလၢအပူၤန့ၣ်လီၤ. အသိးန့ၣ် မုၢ်တဂီၤအံၤ ပသးခုဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢ မုၢ်နံၤအသီကဒီးတနံၤအဃိန့ၣ်လီၤ. အဃိသတးဒီးတၢ်အဆိကတၢၢ် လၢပကမၤအီၤဒုးမ့ၢ်ဒၣ် ပကဟ့ၣ်သကိး တၢ်လၤတၢ်ကပီၤဆူပကစၢ်အအိၣ် ခီဖျိလၢတၢ်ကတိၤဖိ နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်ဒိၣ်အါအါ လၢပစးထီၣ်ဘၣ် ပမုၢ်နံၤ လၢကစၢ်ယွၤဟ့ၣ်ပှၤ ဒီးကစၢ်ယွၤတကးဒံးဘၣ် ခဲကတၢ်သးဝံၣ်လၢပကသးဝံၣ်စံးထီၣ်ပတြၢၤအီၤစ့ၢ်ကီး အစး အခီၣ်ထံးတဖျၢၣ်န့ၣ် စးထီၣ်အသးလၢယွၤ, အဃိသတးဒီးတနံၤညါအံၤ ကစၢ်ယွၤ ကစၢ်ယွၤ မ့ၢ်ကစၢ်လၢအရ့ဒိၣ်ဝဲဒၣ်ဒိၣ်မး, လၢတနံၤညါအံၤ ပကဘၣ်စးထီၣ်ပတၢ်အိၣ်မူဒီးအဝဲဒၣ်န့ၣ်လီၤ. ပှၤလၢအတစးထီၣ်အတၢ်အိၣ်မူဒီးကစၢ်ယွၤ တၢ်ဘၣ်လီၢ်ဘၣ်စးတအိၣ်ဘၣ်. ပှၤလၢအစးထီၣ်အတၢ်အိၣ်မူဒီးကစၢ်ယွၤန့ၣ် ဒိးန့ၢ်ဘၣ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်, ဒီးဒီတနံၤညါန့ၣ် လဲၤခီဖျိဘၣ်ဝဲဒၣ်တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးန့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပသးခုဒိၣ်မး ပစံးဘျုးက့ၤကစၢ်ယွၤလၢပစးထီၣ်ဘၣ် ပတၢ်အိၣ်မူ ပစးထီၣ်ဘၣ်ပမုၢ်နံၤဒီးကစၢ်ယွၤန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဖဲအံၤမ့ၢ်ဂ့ၤ, လၢထံဂုၤကီၢ်ဂၤ လၢထံဆၢကီၢ်ဆၢ, ပှၤလၢအိၣ်လၢ Zoom meeting အပူၤမ့ၢ်ဂ့ၤ, ပှၤလၢအိၣ်လၢ YouTube channel သ့ၣ်တဖၣ်အပူၤကိးဂၤဒဲး, ပဆၢဂ့ၤဆၢဝါလိာ်ပသး လၢဂီၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ ဘျုးထူးဖှိၣ်တီဒီးအတၢ်ဆိၣ်ဂ့ၤဆိၣ်ဝါအါန့ၣ် လီၤဘၣ်လၢပှၤကိးဂၤဒဲးအလိၤထူထူတီတီတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ခဲအံၤ ပကစးထီၣ်ပတၢ်ဘူၣ်တၢ်ဘါ, ဒီးအဆိကတၢၢ်န့ၣ် ပကဃ့ဘါထုကဖၣ် ဒီးကွဲမုာ်ကစၢ်ယွၤ, ပကဒိးအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ် ပပၢ်သးဘိယွၤဧၢ, တၢ်တသ့ဒီးပှၤကညီအိၣ်ဝဲဒၣ်အါမးဘၣ်ဆၣ်, တၢ်တသ့ဒီးကစၢ်ယွၤန့ၣ်တအိၣ်ဘၣ်. ပှၤကညီအကျဲကတၢၢ်ဝဲဒၣ်သ့ ဘၣ်ဆၣ်သနာ်က့ဒီး ယွၤအတၢ်တိာ် ယွၤအတၢ်ဆှၢခီဖျိပှၤဟီၣ်ခိၣ်ဖိသ့ၣ်တဖၣ်အံၤ အကတၢၢ်တအိၣ်ဘၣ်. လၢတၢ်မၤကိၢ်မၤဂီၤ လၢတၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤမၤစၢၤပှဲၤဒၣ်ပှၤဟီၣ်ခိၣ်ဖိသ့ၣ်တဖၣ် လီၤလိၢ်လီၤလး လီၤလီၤဆီဆီ ကစၢ်ဒုးပူၤဖျဲးပှဲၤဒၣ်သ့ၣ်တဖၣ်ဒီး ကစၢ်မၤဆူၣ်ထီၣ်ပတၢ်နာ်အသဟီၣ်သ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤအဃိဒီး ပစံးဘျုးက့ၤကစၢ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပသးခုဒိၣ်မး လၢပချုးန့ၢ်ဘၣ်မုၢ်နံၤအသီကဒီးတနံၤ လၢပကစးထီၣ်ပတၢ်အိၣ်မူ ပကစးထီၣ် မုၢ်နံၤမုၢ်သီလၢကစၢ်ယွၤကတဲာ်ကတီၤန့ၢ်ပှၤ ဒီးကစၢ်သးဘိယွၤအနီၢ်ကစၢ်ဒၣ်ဝဲအဃိဒီးတၢ်ဘျုးလီၤ. တနံၤညါအံၤသိၣ်လိပဝဲဒၣ်ကိးဂၤဒဲး လၢပကအိၣ်မူ လဲၤတၢ် ဒ်ကစၢ်အတၢ်ဆှၢပဝဲဒၣ်သ့ၣ်တဖၣ်အသိး, အိၣ်မူလၢထီၣ်ပှဲၤထီၣ်ဒ်ယွၤအတၢ်တိာ်ဒီးပဝဲဒၣ်သ့ၣ်တဖၣ်အသိး, ဒီးဒုးသူၣ်ခုသးခုဘၣ်က့ၤကစၢ် လၢလၢပှဲၤပှဲၤကန့ၢ်ကသ့အဂီၢ်န့ၣ် မၤစၢၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးက့ၤကစၢ်ဒိၣ်မးလၢကစၢ် ကွဲမုာ်ပဝဲဒၣ်သ့ၣ်တဖၣ် ဒ်သိးဒီးပကပာ်ထီၣ်ပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, ပကပာ်ထီၣ်ပတၢ်တလၢတပှဲၤသ့ၣ်တဖၣ်, ဒီးပကပာ်ထီၣ် ပတၢ် ဂံၢ်စၢ်ဘါစၢ်လၢနီၢ်ခိ လၢသူၣ်လၢသးသ့ၣ်တဖၣ်အံၤ လၢကစၢ်အလိၤအဃိဒီးတၢ်ဘျုးလီၤ. မုၢ်တဂီၤအံၤဒုးပပာ်ထီၣ်ကဒီးလီၤ. ယွၤပကစၢ်ဧၢ, တူၢ်လိာ်ပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ် ဒီးမၤဖှံထီၣ်က့ၤန့ၢ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. တကးဒံးဘၣ် ပဒိးအးလီၤစ့ၢ်ကီး ပနီၢ်ခိနီၢ်သးတၢ်ခဲလၢာ်ခဲဆ့လၢကစၢ်အစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပဒိးအးလီၤ ပတၢ်ပီးတၢ်လီလၢကဘၣ်တၢ်စူးကါအီၤသ့ၣ်တဖၣ် line မ့ၢ်ဂ့ၤ, connection မ့ၢ်ဂ့ၤ, camera သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤမုၣ်ကိးဂၤဒဲးလၢကမၤသကိးတၢ်, ဒ်န့ၣ်အသိး ယွၤပကစၢ်ပဒိးအးလီၤ ကယဲၢ်မ့ၢ် ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤ, ဃုာ်ဒီးတၢ်ခဲလၢာ်ခဲဆ့ ယွၤအပှၤမၤသကိးတၢ်ကိးဂၤဒဲး လၢကစၢ်သးဘိယွၤအစုပူၤလၢလၢပှဲၤပှဲၤလီၤ. ပမ့ၢ်ဒၣ်ဟီၣ်ခိၣ်, နမ့ၢ်ပှၤတ့သပၢၤလီၤ. နမ့ၢ်ဘှီပှၤ, နမ့ၢ်သူပှၤ, နမ့ၢ်ကတဲာ်ကတီၤက့ၤပဝဲဒၣ်သ့ၣ်တဖၣ်မးဒီး ယွၤပကစၢ်ဧၢ, တၢ်ကဲထီၣ်ဒီးပဝဲဒၣ်သ့ၣ်တဖၣ်သ့ဝဲဒၣ်န့ၣ်လီၤ. ပစံးဘျုးက့ၤကစၢ်လီၤ. ယွၤပကစၢ်ဟဲလီၤအိၣ်ဆိးဒီးပဝဲဒၣ်သ့ၣ်တဖၣ်လၢပတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံးတုၤလၢအဝံၤတစု, ကတိၤတၢ်ဒီးပှၤကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်န့ၣ်အသိးဆိၣ်ဂ့ၤက့ၤ တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ်ခဲလၢာ်အံၤ, မ်ကမ့ၢ်တၢ်ဘၣ်ကစၢ်အသးဒီးအဒိၣ်ကတၢၢ်ပတၢ်ဘူၣ်တၢ်ဘါအံၤ ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢတုၤထီၣ်ထီၣ်ဘးဆူကစၢ်အခီၣ်ထံးမဲာ်ညါကသ့မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲးလၢအိၣ်လၢကစၢ်အပူၤ လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပတၢ်တလၢတပှဲၤဒုးအိၣ်အါမးလီၤ. ယွၤပကစၢ်ဧၢ, ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ပကျဲဒီးကစၢ်အကျဲတဒ်သိးလိာ်အသးဘၣ်. အဃိဒီးပၢ်ယွၤဧၢ, တနံၤညါအံၤသိၣ်လိပှၤ ဒ်သိးဒီးပကလဲၤတၢ် ဒ်ကစၢ်အကျဲအိၣ်ဝဲဒၣ်ဒီး ပတၢ်လဲၤခီဖျိသ့ၣ်တဖၣ်အသိးန့ၣ်တက့ၢ်. ပဃ့ထီၣ်ကိးထီၣ်တၢ်ခဲလၢာ်ခဲဆ့သ့ၣ်တဖၣ်အံၤ, တမ့ၢ်လၢပမံဒီးပတၢ်တီတၢ်လိၤသ့ၣ်တဖၣ်အဃိဘၣ်, လၢခရံာ်မံၤအဃိပဃ့, ဒီးပစံးဘျုးက့ၤကစၢ်, ဒီးပကွဲမုာ်ကစၢ်, တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ဒ်မ့ၢ်ကယတဲတ့ၢ်အသိးလီၤ. ပစးထီၣ်ဘၣ် ပမုၢ်နံၤဒီးကစၢ်ယွၤ, တကးဒံးဘၣ် ပထါသးဝံၣ်လၢပကသးဝံၣ်လၢမုၢ်တဂီၤအံၤစ့ၢ်ကီး, စးထီၣ်ဝဲဒၣ်ဒီးယွၤန့ၣ်လီၤ. 42, ထါသးဝံၣ်အသီ 42, ယွၤမ့ၢ်တၢ်အဲၣ်တၢ်ကွံ, ယွၤမ့ၢ်တၢ်အဲၣ်တၢ်ကွံ အသီ 42 အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပှၤကိးဂၤဒဲးလၢသးတဖျၢၣ်ဃီ ပကသးဝံၣ် စံးထီၣ်ပတြၢၤကစၢ်ယွၤ ကိးဆၢဒဲးန့ၣ်တက့ၢ်. ယွၤမ့ၢ်ဝဲ တၢ်အဲၣ်တၢ်ကွံ ဒီးမၤကပီၤပကျဲအခံ, သးခုအါထီၣ်သးအုးစှၤ, ဒီးယွၤမ့ၢ်ဝဲ တၢ်အဲၣ်တၢ်ကွံ တၢ်ခဲလၢာ်ကဒံကဒါ ဝဲတၢ်အစိၤအဃၣ်ပူၤကွံာ်, ယွၤအဘျုးလီၤစိၤကဖျါ ဝဲယွၤမ့ၢ်ဝဲ တၢ်အဲၣ်တၢ်ကွံ လၢတၢ်ခံအခါဒၣ်လဲာ်, ယွၤတၢ်သးကညီၤပထံၣ် တၢ်ဒံးခံကဒံ ဒိကနၣ်သကိး ကစၢ်ယွၤအကလုၢ်ကထါ တတီၤဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယံးရမံယၤ အဆၢဒိၣ် 14 အဆၢဖိ 8 န့ၣ်လီၤ. ဝံယံးရမံယၤ အဆၢဒိၣ် 14 အဆၢဖိ 8 န့ၣ်လီၤ. အံၣ်စရ့လးအတၢ်မုၢ်လၢ်, ပှၤအုၣ်က့ၤခီၣ်က့ၤအီၤ လၢအဘၣ်ကိၢ်ဘၣ်ဂီၤအကတီၢ်တဂၤဧၢ, နကဲထီၣ်တၢ်ဒ်ပှၤတခီဘီမုၢ်ဖိလၢကီၢ်အပူၤ, ဒီးဒ်ပှၤပိာ်ကျဲတဂၤလၢအတလၢ်ထီၣ်အဒဲ လၢမုၢ်တနၤအဂီၢ်အသိးန့ၣ် မ့ၢ်အဘၣ်မနုၤလဲၣ်. အအံၤမ့ၢ်ဝဲဒၣ်ယွၤကလုၢ်ကထါ ဒ်တၢ်ကစီၣ်ကဟဲဝဲဒၣ်အသိး လၢပသရၣ်လၢခ့ၣ်ခီအံၤနီၢ်ပှၤ ယွၤအကလုၢ်ကထါဃုထၢတ့ၢ်လံဝဲန့ၣ်လီၤ. ဒီးမုၢ်တဂီၤအံၤပှၤလၢခ့ၣ်ခီအံၤနီၢ်ပှၤ လၢကစၢ်ယွၤအကလုၢ်ကထါဒုန့ၣ်မ့ၢ်ဒၣ် ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်အဲၣ်လီၤလၢ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤန့ၣ်လီၤ. ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးပဆၢဂ့ၤဆၢဝါ လၢပသးဒ်ပကစၢ်ခရံာ်အတၢ်ထုကဖၣ် လၢအစံၣ်တ့ၢ်ပှၤဒ်လၢမူခိၣ်အသိး, မ်တၢ်ကမၤအသးလၢ ဟီၣ်ခိၣ်ချၢ လီၤဆီဒၣ်တၢ် တၢ်ကမၤအသးလၢပထံပကီၢ်တဘ့ၣ်အံၤအပူၤ ဒီးဟီၣ်ခိၣ်ဒီတဘ့ၣ်, ဃုာ်ဒီးပဝဲသ့ၣ်ကိးဂၤဒဲးပသူၣ်ပသးအပူၤန့ၣ်တက့ၢ်. ဒီးပဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး, မ်ပဝဲတဂၤဘၣ်တဂၤအပူၤ, ကစၢ်ခရံာ်ကပၢတၢ်, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤအါထီၣ်အါထီၣ်န့ၣ်တက့ၢ်. တနံၤညါအံၤ လံာ်စီဆှံ လၢပပုၢ်ဒ့ခွါသရၣ်ဟ့ၣ်သါ ဖးထီၣ်ဝဲ, ပမ့ၢ်ကနၣ်လီၤတံၢ်လီၤဆဲးန့ၣ်, တၢ်ဂ့ၢ်အခိၣ်သ့ၣ်န့ၣ် မ့ၢ်ဝဲဒၣ် သူထဲတဘျီအဂီၢ် တခးသိ, တခးသိ, အါတက့ၢ် တၢ်ကတိၤတခးသိန့ၣ် ပဝဲသ့ၣ်တဖၣ် ပစူးကါအီၤကိးဂၤဒဲးလီၤ. သူထဲတဘျီအဂီၢ်လီၤ. အဂ့ၢ်ဒ်လဲၣ်, လံာ်စီဆှံကဝးပာ်ဖျါဝဲဒၣ် ဝံယံးရမံယၤဒုးသ့ၣ်နီၣ်ဒီးအံၣ်စရ့လးသ့ၣ်တဖၣ် တၢ်မုၢ်လၢ်ထဲတမံၤအိၣ်လၢအမ့ၢ်ကစၢ်ယွၤ, ဒီးတကးဒံးဘၣ် ပှၤလၢအုၣ်က့ၤခီၣ်က့ၤတၢ်လၢတၢ်တတၢၢ်တနါလၢအမ့ၢ်ယွၤအံၤန့ၣ်, သုပာ်အီၤဒ်အမ့ၢ်ပှၤတမှံၤ, သုပာ်အီၤဒ်အမ့ၢ်ပှၤလၢအလဲၤတၢ်ဖိဒီး သုသူတၢ်အီၤလီၤတဘျီဂီၢ်တဘျီဂီၢ် လၢသုလိၣ်ဘၣ်အီၤအဆၢကတီၢ်န့ၣ်ဂ့ၤဧါ. အအံၤမ့ၢ်တၢ်ဂ့ၢ်ဖးဒိၣ်တခါ, ဒီးဖဲယထံၣ်ဒီးယကမၢကမၣ်မး, အိ တနံၤညါအံၤ ဝံယံးရမံယၤဒုးသ့ၣ်နီၣ်ထီၣ်က့ၤ ကစၢ်ယွၤတမ့ၢ်တခးသိဘၣ်, မ့ၢ်ဝဲဒၣ်တၢ်လၢပဘၣ်စူးကါအီၤ လၢခဲအံၤဒီးခဲကိာ်တဃၣ်အဂီၢ်န့ၣ်လီၤ. အအံၤမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤန့ၣ်လီၤ. ဒီးဘၣ်ဃးဒီးတခးသိ တဘျီကသံၣ်သရၣ်အိၣ်တဂၤ, အဝဲဒၣ်အဲၣ်ဒိးမၤဂ့ၤထီၣ်ဝဲဒၣ်အတၢ်ဆါဟံၣ်, အဲၣ်ဒိးမၤဂ့ၤထီၣ်ဝဲဒၣ်အတၢ်ကရၢကရိ, ပှၤဟဲဆါတၢ်လၢတၢ်ဆါဟံၣ်ကရၢၢ်ပူၤကိးဂၤဒဲး ဒ်သိးက့ၤပမ့ၢ်လဲၤဒၣ်လဲာ်, တၢ်ဆါဟံၣ်ဖးဒိၣ်န့ၣ် ပှၤဟဲဆါတၢ်မျိုးစုံ အဝဲသ့ၣ်ဒ်ပာ်သးတပာ်သးတဲဒၣ် ယုၢ်အပူၤလၢတၢ်ပျၢ်ဒီးယုၢ်ကျါဒုဒိၣ်မး, ပကထံၣ်ဘၣ်ဝဲဒၣ် ပှၤဟဲဆါတၢ်သ့ၣ်တဖၣ်, ကသံၣ်သရၣ်တဲတဘၣ်ဟဲဆါတၢ်နီတဂၤတဂ့ၤ, သုမ့ၢ်အဲၣ်ဒိးဟဲဆါတၢ်ဘၣ်ဖုးဖံန့ၣ် သုကွၢ်မၤဒီး glass သ့ၣ်တဖၣ်လၢအမ့ၢ်ဒၣ် လက်အိတ်, သုကဘၣ်မၤအီၤ, အဃိန့ၣ် သုကဘၣ်မၤဝဲဒၣ် လက်အိတ်, ဒီးသုကဘၣ်သူဝဲဒၣ် mask သ့ၣ်တဖၣ် ကကနနမး, သုမ့ၢ်မၤဒ်န့ၣ်န့ၣ် ယကဒုးဆါသုတၢ်လၢတၢ်ဆါဟံၣ်ကရၢၢ်ပူၤန့ၣ်လီၤ. ဖဲန့ၣ် ကသံၣ်သရၣ်တဲဝံၤဒီးလီၢ်ခံတနံၤန့ၣ် ပှၤဆါဝဲဒၣ်အသုးစိၣ်တဂၤန့ၣ် အဝဲဒၣ်မၤဒ်ကသံၣ်သရၣ်တဲအဖျိးဒီးအစုကကနန မၤဒီး mask ကကနန, ဖဲန့ၣ်ကသံၣ်သရၣ်တဲ ကဘၣ်မ့ၢ်ဒ်အံၤ, နဆါအီၤအသုးမၤန့ၢ်အတပှဲၤ, ဖဲန့ၣ်ကသံၣ်သရၣ်နာ်က့လီၤမ့ၢ်လၢပှၤတဂၤဒိကနၣ်အကလုၢ် ဒီးအဝဲဒၣ်အီၣ်ဝဲဒၣ် ဘဲ, သုမ့ၢ်မၤဒ်န့ၣ် မ့ၢ်တၢ်တခါလၢအဘၣ်လီၢ်ဘၣ်စး, ကသံၣ်သရၣ်အီၣ်ဝဲဒၣ်လီၤတဝာ်န့ၣ် လၢတၢ်တသိၣ်သူၣ်ပာ်သးပူၤ အဖိခွါတဂၤကိးဆူဝဲဒၣ်အမိၢ်, အမိၢ်ဧၢ, တနံၤညါအံၤမ့ၢ် ယလဲၤကွၢ်ဝဲဒၣ်လၢ တၢ်တဃၣ်ဒၢပူၤန့ၣ် ယထံၣ်ဒၣ် လက်အိတ်လၢပှၤသူဝံၤဃာ်အိၣ်ဒၣ်သၢခါလွံၢ်ခါလီၤ. အဃိသတး ယဟဲက့ၤစိာ်န့ၢ်ကၢ်တစဲး. ဖဲန့ၣ်ကသံၣ်သရၣ်ဆိကမိၣ်မ့ၢ်ဘၣ်ဆဲအီၣ်ဂ့ၤဧါ, တဘၣ်ဆဲအီၣ်ဂ့ၤဧါ. တၢ်လၢတခးသိန့ၣ် ပှၤသူဝံၤပှၤစူးဝံၤလီၤ. ဘၣ်ဆၣ် ပထံၣ်ဘၣ်ဝဲဒၣ် လၢ တၢ်လီၢ်တနီၤနီၤန့ၣ် ပှၤက့ၤစူးကါကဒီးအီၤန့ၣ်လီၤ. အဃိတနံၤညါအံၤန့ၣ် တၢ်လၢဒုးသ့ၣ်နီၣ်ထီၣ်က့ၤ ပဝဲပထံပကီၢ် လီၤဆီဒၣ်တၢ်ထံကီၢ်တဘ့ၣ်အံၤ ဘၣ်ဃးဒီးလူၤန့ၢ်မူအပတီၢ်, ပှၤကညီအိၣ်မူအတၢ်ပတီၢ်န့ၣ် နမ့ၢ်ထိၣ်သတြီၤကွၢ်ဒီးထံကီၢ်အဂၤသ့ၣ်တဖၣ်ဒုး မ့ၢ်တၢ်တခါလၢအလီၤတိာ်ဖးဒိၣ်, အီၣ်ဝံၤစုကွံာ်, အီၣ်ဝံၤကွံာ်ဝံၤတၢ်ကဘိၣ်, ယသ့ၣ်နီၣ်ထီၣ် နမ့ၢ်လဲၤကွၢ်ဝဲဒၣ် ကီၢ်ပယီၤ ပင်လယ်ကမ်းစပ် န့ၣ် အိၣ်လီၤထဲ plastic, အိၣ်ဒၣ်ထဲတၢ်ကဘိၣ်, အိၣ်ဒၣ်ထဲတၢ်လၢကကဲထီၣ်ဝဲဒၣ် တၢ်လၢ side effect သ့ၣ်တဖၣ် အဘူးကတၢၢ်ယိၤကီၢ်န့ၣ် ပမ့ၢ်လဲၤဝဲဒၣ်လၢထံလီၤသကၤ လၢအဒိၣ်ကတၢၢ်လၢဟီၣ်ခိၣ်ချၢအကျါတခါပာ်န့ၣ် နလဲၤန့ၣ် ပၢၤကီၢ်သ့ၣ်တဖၣ် စ့နၤကကနန မ့ၢ်နစိာ်ဝဲဒၣ် tissue ဧါ, မ့ၢ်နစိာ်ဝဲဒၣ် plastic ဧါ, မ့ၢ်စိာ်ပာ်တ့ၢ်ဖံခဲလၢာ် ယံာ်သးဘူးပာ်တ့ၢ်ခဲလၢာ်, မ့ၢ်ဝဲဒၣ်ပမၤဂ့ၤထီၣ်က့ၤ ပထံကီၢ်အတၢ်ကဆှဲကဆှီန့ၣ်လီၤ. လၢပကီၢ်ဆီထံးပူၤ ခဲအံၤမံၤဒိၣ်ဝဲဒၣ် ထံလီၤသကၤလၢမ့ၢ်သီသီ မ့ၢ်သီသီခွါ, နဟးနဘၣ်ကွၢ်လီၤပသ့ နခီၣ်ထံးအိၣ်ထဲပလီခီအသ့ၣ်ဖး, အိၣ်ထဲဘံယၤပလီအသ့ၣ်ဖး, အဃိတနံၤညါအံၤပဝဲသ့ၣ်တဖၣ် ပတၢ်အိၣ်မူပတီၢ်သ့ၣ်တဖၣ် လၢဘၣ်ဃးဒီးတၢ်မၤကဆှီတၢ်စ့ၢ်ကီး လီၤပတိာ်ဝဲဒၣ်အသိးန့ၣ် တနံၤညါအံၤလၢတၢ်ဘူၣ်တၢ်ဘါစ့ၢ်ကီး ပသူတၢ်ကစၢ်ယွၤတဘျီအဂီၢ်လီၤ. တချုးစးထီၣ်တၢ်မၤဖိတဘျီဘါယွၤ, ပထံၣ်ဘၣ်စ့ၢ်ကီးတၢ်မနုၤလဲၣ် ဘၣ်လဲၤတၢ်အဃိဘါယွၤ, အဃိတနံၤညါအံၤဝံၤဒုးသ့ၣ်နီၣ်ထီၣ်က့ၤပှၤအံၤ တၢ်လၢကစၢ်ယွၤန့ၣ် တမ့ၢ်တခးသိဘၣ်, တမ့ၢ်ပှၤတမှံဘၣ်, တမ့ၢ်ပှၤဟးဝ့ၤဝီၤတၢ် လၢနကကိးတဘျီဂီၢ်တဘျီဂီၢ်ဘၣ်. မ့မ့ၢ်တခီ ကဘၣ်မ့ၢ်ဒၣ်ပှၤလၢနဘၣ်အိၣ်ဒီးအီၤ, ကဘၣ်အိၣ်ဒီးနၤ ထီဘိဒ်လံာ်ယိၤဟၣ် အဆၢဒိၣ် 15 သိၣ်လိပှၤ, ပကဘၣ်အိၣ်စဲဘူးဒီးကစၢ်ယွၤ, တမ့ၢ်တခးသိအယွၤဘၣ်. မ့ၢ်တၢ်တခါလၢ သူထဲတဘျီအဂီၢ်တမ့ၢ်ဘၣ်. အဃိတဂီၤညါအံၤ ပစးထီၣ်တ့ၢ်လံ ပတၢ်ကတိၤလၢဘၣ်ဃးဒီးသး, သူထဲတဘျီအဂီၢ်တမ့ၢ်ဘၣ်အဃိ ပဆဲးလ့ၣ်လၢ်ကဒီးတၢ်ဂ့ၢ်ဖိသၢခါလၢမ့ၢ်သၢဖျၢၣ်, သးသၢဖျၢၣ်, လၢမ့ၢ်ဒၣ် သးသၢဖျၢၣ်, သးတၢတခါဒ်န့ၣ်, သးတၢတခါဒ်န့ၣ် မ့ၢ်ဝဲဒၣ် စးထီၣ်မုၢ်တနံၤအံၤခီဖျိ သုးဘူးသးဆူယွၤ, ခီဖျိသုးဘူးပသးဆူယွၤ. ပမ့ၢ်ကွၢ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 7, 8 န့ၣ်, တြီဆၢတၢ်အၢတဂၤန့ၣ်တက့ၢ်. ဒီးကဟးထီၣ်ကွံာ်ဆူသုအိၣ်လီၢ်, သုးဘူးသုသးဆူကစၢ်ယွၤအအိၣ်တက့ၢ်. ဒီးကသုးဘူးသးဆူသုအိၣ်န့ၣ်လီၤ. တၢ်လၢတၢ်သုးဘူးသးလၢကစၢ်ယွၤအခီပညီန့ၣ်တၢ်မနုၤလဲၣ်, တၢ်အိၣ်ဝဲဒၣ်လၢ ကစၢ်ယွၤအဘၢကဂီၤအပူၤ, ဒ်သိးပှၤလဲၤထီၣ်ဝဲဒၣ်လၢလါအဖီခိၣ် ပမ့ၢ်ဖးကွၢ်န့ၣ်, အဝဲသ့ၣ်တဖၣ်လဲၤထီၣ်ဒၣ်န့ၣ် မ့ၢ်လဲၤဝဲဒၣ်ခံဂၤန့ၣ်, တဂၤန့ၣ် ဃုသ့ၣ်ညါတၢ်လၢတၢ်ဖီခိၣ်, တဂၤဃုသ့ၣ်ညါတၢ်လၢတၢ်ဖီလာ်, ဒီးအဝဲသ့ၣ်တဖၣ်ဘၣ်သ့ၣ်ဆၢဖးကတီၢ်လီၤတံၢ်လီၤဆဲး, ပှဲၤနၣ်ရံၣ်, ပှဲၤမံးနံးန့ၣ် ပခဲက့ၤထံၣ်လီၤပသးလၢတၢ်လီၢ်တလီၢ် လၢပပာ်ပနီၣ်ဃာ်ဖဲန့ၣ်လီၤ. စီၤအဝဲသ့ၣ်တဂၤတဂၤဒ်အဝဲသ့ၣ်အဲၣ်ဒိးဃုသ့ၣ်ညါအသိး ဃုသ့ၣ်ညါဝဲဒၣ်, ဒီးအဝဲသ့ၣ်တုၤတၢ်ဆၢကတီၢ်မ့ၢ်ကဘၣ်လီၤန့ၣ် ဘၣ်ဟဲက့ၤသုးဘူးသးလၢတၢ်ပနီၣ်, ဘၣ်မနုၤလဲၣ်ဆို အဝဲသ့ၣ်လဲၤတၢ်လၢကဘီတဂၤ လဲၤလၢအခီၣ်တဂၤမး, ကဘီယူၤတဂၤအခီၣ်တဂၤဆို, အဝဲသ့ၣ်ဆၢကတီၢ်မ့ၢ်ဘၣ်ကဘၣ်ဆံးထီၣ်က့ၤသး ဒီးကဘၣ်က့ၤလီၤဝဲဒၣ်, အဂ့ၢ်ဒ်လဲၣ် အဝဲသ့ၣ်ဘၣ်ဟးလၢတၢ်ဆၢကတီၢ် limit အဖီခိၣ်န့ၣ်လီၤ. တၢ်ဆၢကတီၢ်မ့ၢ်ဘၣ် လၢတၢ်ဂ့ၢ်အါမံၤအဃိ ပှၤလၢတၢ်ပလၢ်တဂၤဟဲက့ၤမ့ၢ်တတုၤအဖီခိၣ်တဂၤတခီဘၣ်, အဝဲဒၣ်ဟဲက့ၤလီၤဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢသိၣ်လိပဝဲသ့ၣ်တဖၣ်စ့ၢ်ကီး, ဒ်န့ၣ်အသိးမုၢ်မဆါနံၤပဝဲသ့ၣ်တဖၣ် ပသူဝဲဒၣ် Wi-Fi မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လီၤ. တၢ်လၢ Wi-Fi န့ၣ် နအိၣ်ဒီးအီၤယံာ်ထီၣ်လံၤလံၤ, အဝဲဒၣ်အတၢ်ပနီၣ်န့ၣ် ဖျါဆံးလီၤလံၤလံၤ, ဖျါဆံးလီၤလံၤလံၤ, connection ဆံးလီၤလံၤလံၤလီၤ. ဒီးအတၢ်တုၤအိၣ်ဘၣ်ထွဲစ့ၢ်ကီး ကၢ်လီၤ ကၢ်လီၤ ကၢ်လီၤန့ၣ်လီၤ. ဘၣ်ဆၣ် ဖဲနအိၣ်လၢအဝဲဒၣ်အဘၢကဝီၤပူၤန့ၣ် Wi-Fi မ့ၢ်ထီၣ်ဝဲဒၣ်ပှဲၤပှဲၤန့ၣ် နသူဘၣ်အီၤချ့ ဒီးတၢ်ဂ့ၤဝဲဒၣ်စ့ၢ်ကီးလၢတၢ်ဘၣ်ထွဲန့ၣ်လီၤ. အဃိတနံၤညါအံၤန့ၣ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢ ပမၤသုးဘူးပသးလၢကစၢ်ယွၤ အဂ့ၢ်ဒ်လဲၣ်, မ့ၢ်တၢ်အရ့ဒိၣ်ဝဲဒၣ် လၢတၢ်အိၣ်သးကိးဆၢကိးကတီၢ်ဒဲး အဖီခိၣ်အံၤအဃိလံန့ၣ်လီၤ. န့ၣ်လံာ်စီဆှံသိၣ်လိပှၤ ဖဲလံာ်ဧ့ၤဘြံၤအဆၢဒိၣ် 10 အဆၢဖိ 25 န့ၣ် လံာ်စီဆှံ ဒုးနၢ်ပၢၢ်က့ၤနၤဒီးပဝဲသ့ၣ်တဖၣ်အံၤကိးဂၤဒဲး လၢပတၢ်အိၣ်မူပူၤလၢဘၣ်လဲၤတၢ်ဒီးကစၢ် တမ့ၢ်ထဲတဂၤဘၣ်, ပဘၣ်တွံၢ်ထီၣ်မီၢ်လီၤပသးခဲလၢာ်ခဲဆ့လံ. တဲဝဲဒၣ်ဒ်လဲၣ်, ဒီးတၢ်မၤဂ့ၤတၢ်ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသဆၣ်ထီၣ်လိာ်ပခံဒီး ပထံၣ်အမုၢ်တနံၤဒ်ဘူးထီၣ်ဒီး မ်ပသဆၣ်ထီၣ်လိာ်ပခံ ဒ်အါထီၣ်အါထီၣ်တက့ၢ်. တနံၤညါအံၤ တၢ်အိၣ်ဖှိၣ်ရိဖှိၣ်လၢအစံးဝဲဒၣ်မ့ၢ်တၢ်မနုၤလဲၣ်, မ့ၢ်ဝဲဒၣ်တၢ်ပာ်ဖှိၣ်သကိးသး လၢအမ့ၢ်ဝဲဒၣ်တၢ်ဒုးဆူၣ်ထီၣ်က့ၤ, တၢ်ဟ့ၣ်သဆၣ်ထီၣ်က့ၤ, ဒီးတၢ်ဒုးနၢ်ပၢၢ်က့ၤ, တနံၤညါအံၤအပျဲၢ်အဘီၣ်ကဒဲကဒဲ တၢ်အိၣ်ဖှိၣ်ရိဖှိၣ် လၢအမ့ၢ်ဝဲဒၣ်တၢ်ဘူၣ်တၢ်ဘါ, လၢအမ့ၢ်တၢ်ဟ့ၣ်သဆၣ်ထီၣ်သး ဒီးတၢ်ဒုးသ့ၣ်နီၣ်ထီၣ်က့ၤ ပသးလၢအမ့ၢ်ဝဲဒၣ် ယွၤအမုၢ်တနံၤဘူးထီၣ်လံန့ၣ် ဟးဆှဲးအီၤနီတစဲးတဂ့ၤ. ဟးဆှဲးအီၤနီတဘျီတဂ့ၤ. အဂ့ၢ်ဒ်လဲၣ်, တနံၤညါအံၤ တၢ်ကတိၤအိၣ်ဝဲဒၣ်စ့ၢ်ကီး နွားကွဲရင်ကျားဆွဲ, လၢပှၤကညီတီၢ်စ့ၢ်ကီးအိၣ်လဲၣ်, ပကထံၣ်ဘၣ်ဝဲဒၣ်လၢ ခ့မ့ၢ်လီၤဖးဒီး ခ့သံလီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပဟံၣ်ပဃီပူၤမ့ၢ်ဂ့ၤ, လၢပတၢ်ကရၢကရိပူၤမ့ၢ်ဂ့ၤ, မ်ပသုတမ့ၢ်ပှၤသ့ၣ်တဖၣ်လၢအိၣ်လီၤဖးတဂ့ၤ. ယထံၣ်ဘၣ်တၢ်အိၣ်ဖှိၣ်ဖိတနီၤနီၤ အဝဲသ့ၣ်ဝံအမံၤလၢအထၢၣ်ပူၤလီၤ. ဝံအမံၤလၢအထၢၣ်ပူၤလီၤ. တဲဒီးမၤသကိးတၢ် ဒီးပှၤအဂုၤအဂၤသ့ၣ်တဖၣ်ဘၣ်. အအံၤမ့ၢ်တၢ်တခါလၢမုၣ်ကီၤလံၢ် မၤလ့ပစီအီၤညီကတၢၢ်လီၤ. အဃိသတးန့ၣ် ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ် လူၤဃုပှၤလၢကယူၢ်လီၤဝဲန့ၣ် ပှၤလၢအပာ်ဖှိၣ်ဒီးဟ့ၣ်သဆၣ်ထီၣ်သး ရ့လိာ်မုာ်လိာ်သးလၢကစၢ်ယွၤအပူၤသ့ၣ်တဖၣ်ဒီး အဝဲသ့ၣ်မၤဝဲတညီဘၣ်. ဘၣ်ဆၣ်ပှၤလၢအအိၣ်လီၤဖှၣ်, ပှၤလၢအအိၣ်လီၤဖျိး, ပှၤလၢအအိၣ်လီၤဖးသ့ၣ်တဖၣ်အံၤအဂီၢ်ဒုန့ၣ် မ့ၢ်တၢ်တခါလၢမုၣ်ကီၤလံၢ်မၤအီၤညီဒိၣ်မးအဃိန့ၣ်, မ့ၢ်တၢ်ဂ့ၢ်တခါအံၤဒုးသ့ၣ်နီၣ်ထီၣ်က့ၤပှၤ ဟးဆှဲးတၢ်အိၣ်ဖှိၣ်ရိဖှိၣ် လၢတနံၤအံၤတၢ်ဘူၣ်သကိးဘါသကိး, တၢ်မၤသကိးတၢ်, တၢ်ဒုးသဆၣ်ထီၣ်သကိးပခံ, အဒိၣ်ကတၢၢ်ကစၢ်မုၢ်တနံၤဘူးထီၣ်လံအဃိ ပဘၣ်မၤဒ်ဆူၣ်ထီၣ် ဒ်အါထီၣ်စ့ၢ်ကီးန့ၣ်လီၤ. အဃိတၢ်လၢတၢ်ဘၣ်ဃးဒီးကစၢ်ယွၤန့ၣ် ဒ်တဂီၤညါအံၤ ဝံယံးရမံယၤသိၣ်လိဝဲဒၣ်အသိးန့ၣ် တဘၣ်မ့ၢ်ဝဲဒၣ်တဘျီဂီၢ်တဘျီဂီၢ်ဘၣ်, တမ့ၢ်စဒံစ့ၢ်ကီးဘၣ်. အဃိယသ့ၣ်နီၣ်ပတံၤသရၣ်ဒိၣ်လၢကစၢၢ်ထူတဲဝဲဒၣ် တၢ်အိၣ်ဖှိၣ်ဖိတဂၤန့ၣ် အဖိအစၢ်လီၤတဲ အါ ဘၣ်ဘါစၢ်ကွၢ်ယွၤ, ဘၣ်ဘါစၢ်ကွၢ်ယွၤ မ့ၢ်ဘျါဒီးဘျါန့ၣ် တမ့ၢ်ကစၢ်ယွၤန့ၣ် နဘၣ်ဟးစၢ်ကွၢ်အီၤဒ်န့ၣ်ဘၣ်. အဃိန့ၣ် တနံၤအံၤ ခံတံၤမသ့းအခိၣ် 4 လံာ်စီဆှံသိၣ်လိပှၤ ခံတံၤမသ့းအခိၣ် 4 အဆၢဖိ 8, 9 န့ၣ် တဲဝဲဒၣ်ဒ်လဲၣ်န့ၣ်, အအံၤမ့ၢ်စ့ၢ်ကီးတၢ်ဂ့ၢ်တခါလၢအရ့ဒိၣ်ဝဲဒၣ်, ခံတံၤမသ့းအခိၣ် 4 အဆၢဖိ 8, 9 န့ၣ် တဲဝဲဒၣ်ဒ်လဲၣ်, တုၤအံၤဆူညါ တၢ်တီတၢ်လိၤအခိၣ်သလုးလၢ ကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤသးလၢယဂီၢ်, ထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်လီၤ. ဂုာ်ဟဲဆူယအိၣ်ချ့ချ့တက့ၢ်. ဂုာ်ဟဲဆူယအိၣ်ချ့ချ့တက့ၢ်. အအံၤမ့ၢ်တၢ်ဂ့ၢ်တခါ လၢဒုးသ့ၣ်နီၣ်ထီၣ်က့ၤပှၤ ဟီၣ်ခိၣ်အတၢ်သိၣ်တၢ်သီသ့ၣ်တဖၣ်ဒုးကိးဝဲဒၣ်အကလုာ်ကလုာ်အါမး တနံၤအံၤတၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢ တၢ်မုၢ်နံၤလၢကစၢ်ယွၤတ့လီၤန့ၣ် မ့ၢ်မုၢ်နံၤလၢပဝဲသ့ၣ်တဖၣ် ပကစးထီၣ်အီၤ လၢတၢ်သုးဘူးပသးဆူကစၢ်ယွၤအအိၣ်, သုးဘူးမးတမ့ၢ်ကယီကယီဘၣ်, သုးဘူးအီၤချ့ချ့, အဂ့ၢ်ဒ်လဲၣ်, မ့ၢ်တၢ်လၢအဘၣ်ဝဲဒၣ်ကစၢ်ယွၤအသး လၢကစၢ်ယွၤမၤတၢ်မျးကယၤပှဲၤပှဲၤသ့ဝဲန့ၣ်လီၤ. သးခံဖျၢၣ်တဖျၢၣ် လၢတနံၤညါအံၤ ပကဟံးန့ၢ်သကိး လၢပကလဲၤတၢ်န့ၣ် မ့ၢ်ဒၣ် သူတၢ်ဆၢကတီၢ်သ့သ့ဘၣ်ဘၣ်တက့ၢ်. သူတၢ်ဆၢကတီၢ်သ့သ့ဘၣ်ဘၣ်တက့ၢ်. လံာ်စီဆှံဒ်သိၣ်လိပှၤဖဲ ယိၤဘးအခိၣ် 22 အဆၢဖိ 21 ဒ်ပဝဲသ့ၣ်တဖၣ်ပရူးဘၣ်လီၤ. ရ့လိာ်နသးဒီးယွၤ တမ့ၢ် ကွၢ် entertainment သ့ၣ်တဖၣ်ဘၣ်. အဃိသတးန့ၣ် ပမ့ၢ်လဲၤလၢထံဂၤကီၢ်ဂၤ ယလဲၤထံဂၤကီၢ်ဂၤ တုၤတၢ်လီၢ်တနီၤနီၤ ယကမၢကမၣ်, ပထံၣ်ဘၣ်ဝဲဒၣ်အဝဲသ့ၣ်တဖၣ် သူဝဲဒၣ် update သ့ၣ်တဖၣ်, TV န့ၣ် မဲာ်ညါအိၣ်အဘျၢ, ပပစံးတခါဒ် TV န့ၣ်အိၣ်အလိၤလိၤဖိမး, အခီပညီန့ၣ်အိၣ်ဝဲဒၣ်အဖျၢၣ်တစဲးဒံး, ဘၣ်ဆၣ်လီၢ်ခံတစဲးန့ၣ် TV န့ၣ်ကဲထီၣ်အပျၢ် အါ ဂ့ၤဒီးတစဲးဒီးအံၤ, လၢခံ လဲၤကွၢ်လီၢ်ခံခဲအံၤ TV တဖျၢၣ်ကဲထီၣ်ဒၣ် ပာ်စၢ်ပိၢ် အမျိုးတဖၣ်အမျိုးလီၤ. နာ်က့တၢ်သ့ၣ်ကိးခါဒဲးနထံၣ်လၢ ပှၤကိးဂၤဒဲးဟံၣ်လီၤ. အဝဲသ့ၣ် update ဝဲဒၣ် upgrade ဝဲဒၣ် အဝဲသ့ၣ်တဖၣ်အတၢ်ပီးတၢ်လီသ့ၣ်တဖၣ် ဒ်သိးကထံၣ်ဘၣ်တၢ်ကစီၣ်ရှဲရှဲအဂီၢ်န့ၣ်လီၤ. ယသ့ၣ်နီၣ်ထီၣ် လၢယလဲၤလၢဟံၣ်တဖျၢၣ် အဝဲသ့ၣ် လၢအဲၣ်ခါ ပှၤကွၢ် TV လီၤန့ၣ် ပာ်ဝဲဒၣ် TV ခံဖျၢၣ်, ယကမၢကမၣ်မ့ၢ် TV တဖျၢၣ်ဒီး ပဝဲပကွၢ်ဘၣ်ကွၢ်မနုၤ, အဝဲသ့ၣ်ကွၢ်ခံဖျၢၣ်မ့ၢ်မၤကွၢ်ဒ်လဲၣ်, မ့ၢ်ကွၢ်ဒ်ဟီ, ယဆိကမိၣ်န့ၣ် လီၢ်ခံလီၤအံၤသုအဲၣ်, အညါနဲနဟံၣ်ခါဘၣ်မနုၤဃိနပာ် TV ခံဖျၢၣ်လဲၣ်, တဲဒၣ်ဖိဒိၣ်ခွါဧၢ နတံၤအီၤန့ၣ် ကၠဲးဘီလိဘှဲ, ယဲယၤန့ၣ် ယကွၢ်မုၢ်ကိလံရၢ်စကါ, မ့ၢ်နတၢ်လံၤအိၣ်ဒံးတဂၤဒံး, အဝဲကၠဲးဒီးကးတိလီၤ. အဃိသတးတၢ်ဆၢကတီၢ်မ့ၢ်ဘၣ်ဘျီန့ၣ်, မ်ကလူးဒီးအသးလၢ remote, မ်ကလူးဒီးအသးလၢ remote, မ်က remote အဒၣ်ခဲလၢာ်ဝံၤလၢာ်, လၢာ်ဝံၤလၢာ်လီၤ. အဃိန့ၣ် လၢခံဒ်သိးပသုတအ့ၣ်လိာ်ဘၣ်ပသးအဂီၢ်န့ၣ်, ပကွၢ် TV ခံဖျၢၣ် တဂၤကွၢ်အတၢ် တဂၤကွၢ်အတၢ်လီၤ. ယကွၢ်ဘျီယမၤန့ၢ်တၢ်ဘျုးတၢ်မၤလိအီၤ တနံၤညါအံၤ, လၢ TV အမဲာ်ညါ remote ပှၤလူၤထီၣ်ပှၤသးနၤဧၢ, တၢ်ခဲလၢာ်ဝံၤလၢာ်လီၤ. တနံၤညါအံၤလၢကစၢ်ယွၤအမဲာ်ညါ, မ့ၢ်ပှၤလူၤဖးလံာ်စီဆှံ နဖးတဝံၤဒံးဧါ, ဟ့ၣ်ယၤ ယအဲၣ်ဒိးဖးလံ, မ့ၢ်သုနၢ်ဟူဘူးဧါ. ဟံၣ်ဖိဃီဖိလၢအလူၤဖးလံာ်စီဆှံ, မ့ၢ်ပနၢ်ဟူဘူးဧါ. တၢ်အဒိအီၤအိၣ်ဝဲဒၣ်တခါ, ပၢ်တဂၤ အဝဲဒၣ်အိၣ်ဒၣ်သ့တစဲးတစဲး အိၣ်ဒၣ်သ့တစဲးတစဲး, ဒီးအဝဲဒၣ် ခီဖျိလၢတၢ်ပှၤအိၣ်ဒၣ်န့ၣ် တဘျီဘျီသးပ့ၤနီၣ်အသးသ့, အဝဲဒၣ်မ့ၢ်လဲၤထုးထီၣ်လါလဲန့ၣ်, အဝဲဒၣ်ဟဲက့ၤပၢနုာ်ဝဲလၢအီကံထၢၣ်ပူၤဒီးအဖိမါသ့ၣ်တဖၣ် ဟံးတၢ်သ့ၣ်ညါန့ၣ် ကမ့ၢ်တထံၣ်ဝဲဒီးပှၤတဂ့ၤကလဲၤအိၣ်လီၤသံလီၤန့ၣ် ဒီးအဝဲဒၣ်ပာ်ဝဲဒၣ်လၢခူတခၢၣ်အဖီလာ်, လီၢ်ခံတနံၤဃုတဘၣ်ဘၣ် အဖိမါထံၣ်န့ၢ်တၢ်, ပာ်ဝဲတၢ်လီၢ်လၢာ်လံ အဖိမါထံၣ်ခဲလၢာ်ခဲဆ့ တနံၤန့ၣ် ဖဲအဝဲဆ့ၣ်နီၤဝဲဒၣ်လၢတမှံၤဒၢးန့ၣ်, အသကိးတဂၤဟဲကိးကမၣ်ကတၢၢ်, ဟဲကိးသတူၢ်ကလာ်, ဟဲကိးချုးခံနီၢ်သး, ဖဲန့ၣ်န့ၣ် အဝဲဒၣ်ဆိကမိၣ်အလၤကပီၤတခါအံၤဘၣ်လဲၤပာ်ဝဲဖျဲန့ၣ် ကွၢ်ဒၣ်လၢ စပွဲအမဲာ်ညါန့ၣ် အိၣ်ဒီးလံာ်စီဆှံဖးဒိၣ်တဘ့ၣ်, အဝဲဒၣ် အိးထီၣ်လံာ်စီဆှံဘီကနၣ်ဒီးပၢနုာ်ဝဲဒၣ် အဝဲဒၣ်အလါလဲတခါန့ၣ်, ဟဲက့ၤကွၢ်တသီအတိၢ်တဟါမး, ခံသီဒီးအတိၢ်တဟါမး, ဒီတလါအတိၢ်တဟါ, အဒီပုၢ်ဝဲၢ်အဖိအလံၤအမါဃုတဘၣ်တဲဝဲဒၣ် အအံၤတဘျီပှၤတဂၤအံၤလဲၤပာ်တိၢ်ဖျဲ အနီၢ်အိၣ်ဒၣ်လီၤလၢပှၤဆ့ၣ်နီၤအလီၢ်ခဲလၢာ်လၢလံာ်စီဆှံအပူၤန့ၣ်လီၤ. စီၤတနံၤညါအံၤ ပဝဲသ့ၣ်တဖၣ် ဘၣ်ဃးဒီးတၢ်ကစီၣ် ပမၤဂ့ၤထီၣ်ဝဲဒၣ် ပ channel သ့ၣ်တဖၣ် ဘၣ်ဃးဒီး အခဲအံၤ ပမ့ၢ်ကွၢ်ဝဲဒၣ်အဘူးကတၢၢ်လၢတီအူန့ၣ်အခဲအံၤ ပထံၣ်ဘၣ်ဝဲဒၣ် မၤကပဒ့ခွါသ့ၣ်တဖၣ် ပတဲဘၣ်မၤဂ့ၤထီၣ်က့ၤပ Wi-Fi တဲသရၣ်ဧၢ နလဲၤနဘၣ်တၢ်စံၣ် ပှၤဟဲမၤအဲၣ်ဒိးသ့ၣ်ညါဝဲဒၣ်ထံကီၢ်တၢ်အိၣ်သး လဲၤတိဝဲဒၣ် Wi-Fi သဲးတၢ် လံတခါတဘၣ်သူလၢၤတဂ့ၤ ပျးသူလံတခါ အိၣ် ပှၤလၢအမၤတၢ်လၢ Wi-Fi သ့ၣ်တဖၣ်န့ၣ် ဘၣ်ဆ့အီၤ 15 သီမးဟဲ ဆိုတော့တခါအံၤန့ၣ် တနံၤညါအံၤန့ၣ် ပထံၣ် တၢ်ကစီၣ်ပမၤဂ့ၤထီၣ်လံကွၢ်, ပတၢ်အိၣ်သးပမၤဂ့ၤထီၣ်လံကွၢ်, တနံၤညါအံၤ ပဟံၣ်ပဃီတၢ်ခဲလၢာ် ပမၤဂ့ၤထီၣ်လံအကျါန့ၣ် မၤဂ့ၤထီၣ်တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤ တၢ်ဆၢကတီၢ်မ့ၢ်တၢ်အရ့ဒိၣ်ကတၢၢ်လီၤ. အဃိတၢ်လၢယတဲထီဘိတနံၤညါအံၤ ကစၢ်ယွၤအဲၣ်ဒိးကတိၤတၢ်ဒီးပှၤလၢအပာ်တ့ၢ်သးစီဆှံလၢပဝဲကိးဂၤဒဲးအဃိန့ၣ်လီၤ. အဃိသးစီဆှံလၢကစၢ်ယွၤပာ်တ့ၢ်အံၤန့ၣ် ဒ်သိးကစၢ်ယွၤကတိၤတၢ်ကသ့ဒီးပဝဲသ့ၣ်တဖၣ်အဂီၢ် ပကဘၣ်အိၣ်ဒီးတၢ်ဆၢကတီၢ်လီၤလီၤဆီဆီတခါ ပဖးကွၢ်ဒ်သိးသရၣ်ယီၤကံၣ်ဆူၣ် လၢအမ့ၢ်ကိရံယါသရၣ်န့ၣ် အဝဲဒၣ် မံဘါထုကဖၣ်န့ၣ် အဝဲဒၣ် တဲဝဲဒၣ် တဲဃာ်ဝဲဒၣ်အတၢ်အိၣ်ဖှိၣ်သးပှၢ်သ့ၣ်တဖၣ် မံဘါထုကဖၣ်န့ၣ် တဘၣ်ဟဲဒိတကျိာ်အသရဲတဂ့ၤ. ဖဲအဝဲဒၣ်ဘါထုကဖၣ်အခါန့ၣ် သမတလၢမ့ၢ်ကိရံယါသမတ ဆဲးလီၤ phone န့ၣ် ဒီးအပျဲၢ်တဂၤ စံးဆၢက့ၤဒၣ်သမတန့ၣ်ဒ်လဲၣ်, ဝံသးစူၤလီၤ, ယသရၣ်န့ၣ် မံဘါထုကဖၣ်န့ၣ် တဘၣ်သံ တဲလၢသမတၤတဂ့ၤ, မူခိၣ်ကလူးဒၣ်လဲာ် မ့ၢ်ဟဲအိးထီၣ်တြဲၤအဝဲဒၣ် တမ့ၢ်ကအိးထီၣ်ဘၣ်. အဂ့ၢ်ဒ်လဲၣ် ကတိၤတၢ်ဒီးကစၢ်ယွၤအဃိ, ပှၤအရ့ဒိၣ်န့ၢ်ကစၢ်ယွၤလၢအဝဲအဂီၢ် လၢတၢ်ထုကဖၣ်အခါန့ၣ် တအိၣ်ဘၣ်အဃိ, ဝံသးစူၤ ယကကိးက့ၤနၤ လၢအဝဲဒၣ်ဘါထုကဖၣ်ဝံၤန့ၣ်လီၤ. တနံၤညါအံၤ တၢ်လီၤလီၤဆီဆီအဆၢကတီၢ် လၢအမ့ၢ်ဒၣ်ကစၢ်ယွၤအဂီၢ် နပာ်အီၤလၢဖဲလဲၣ်တကတီၢ်လဲၣ်. အဝဲတၢ်ဘှ့ၣ်တၢ်ဘှီၣ်အဆၢကတီၢ်ဒုးအဂ့ၤကတၢၢ်လီၤ. မ့ၢ်နတၢ်ဘှ့ၣ်တၢ်ဘှီၣ်အဆၢကတီၢ် အိၣ်ဝဲဒၣ်လၢဒ်လဲၣ် လၢနဟ့ၣ်လၢတၢ်ဆၢကတီၢ်လၢကစၢ်ယွၤအဂီၢ်လဲၣ်. ပကထံၣ်ဘၣ်ဝဲဒၣ် ကစၢ်ယွၤအဲၣ်ဒိးကတိၤတၢ် ဒီးစီၤၡမူၤအ့လး အနီၢ်ဒ်အဲၣ်ဒိးကတိၤတၢ်ဒီးဝံအ့လံယၤအဖိခွါ, ဘၣ်မနုၤလဲၣ် ပှၤလၢကစဲးဖီၣ်ထီၣ်ဝံအလီၢ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် စီၤၡမူၤအ့လးအမူဒါန့ၣ်မ့ၢ်ဒၣ်ကးတံာ်ဃာ်တြဲၤ, ဒီးအဝဲဒၣ်ဘၣ်ဒွဲၣ်ထီၣ်ဝဲဒၣ်ဒဲမ့ၣ်အူန့ၣ်လီၤ. တၢ်လၢဒဲမ့ၣ်အူန့ၣ် ပှၤအံၣ်စရ့လးနာ်ဝဲဒၣ်ဒ်လဲၣ်, ဒဲမ့ၣ်အူမ့ၢ်ကဲၤန့ၣ် ယွၤအိၣ်ဝဲဒၣ်ဖဲန့ၣ်လီၤ. ဘၣ်ဆၣ်အဖိခွါခံဂၤကနၣ်တချုးဘၣ်ဒီး ကစၢ်ယွၤဘၣ်ကတိၤတၢ်ဒီးစီၤၡမူၤအ့လးလၢအမ့ၢ်ပှၤဖိသၣ်ဒၣ်လဲာ်န့ၣ်လီၤ. ပှၤဖိသၣ်မ့ၢ်ဂ့ၤ, ပှၤကိးဂၤဒဲးမ့ၢ်ဂ့ၤ ကစၢ်ယွၤအဲၣ်ဒိးကတိၤတၢ်ဒီးအဃိ တနံၤအံၤသူပတၢ်ဆၢကတီၢ် ပှၤကူၣ်ဘၣ်ကူၣ်သ့ဒ်ဒွးဝဲဒၣ်ဒ်လဲၣ်. ပှၤလၢအဟံးန့ၢ်တၢ်ဆၢကတီၢ်အါကတၢၢ်န့ၣ် မ့ၢ်ပှၤအထူးတီၤကတၢၢ်လၢဟီၣ်ခိၣ်ချၢလီၤ. အဃိတနံၤအံၤယကွၢ် ပှၤလၢကဲဒိၣ်ထီၣ်တၡ့ဒိန့ၣ် စူၢ်ကၢ်ဘၣ်ပၢ် အဝဲပှၤလၢဒုးအိၣ်ဒီး Facebook အဃိသတးန့ၣ် ပှၤအါဂၤသူဝဲဒၣ် Facebook အါထီၣ်အါထီၣ်ဘျီ တၢ်ဆၢကတီၢ်လၢဟ့ၣ်ဝဲဒၣ်လၢ phone န့ၣ် အါထီၣ်အဃိ လၢန့ၣ်တဂၤကဲဒိၣ်ထီၣ်ကဲဒိၣ်အဂ့ၢ်ဒ်လဲၣ်, ပဟ့ၣ်အီၤတၢ်ဆၢကတီၢ်အါကတၢၢ်လီၤ. အဃိပဟ့ၣ်အီၤတၢ်ဆၢကတီၢ်အါကတၢၢ်အဃိ အဝဲဒၣ်ကဲဒိၣ်ကတၢၢ်လၢဟီၣ်ခိၣ်ချၢအကျါပာ်ဝဲဒၣ်န့ၣ်လီၤ. အဃိတနံၤအံၤပာ်သူၣ်ပာ်သးက့ၤ ပတၢ်သူတၢ်ဆၢကတီၢ်လၢကစၢ်ယွၤအဂီၢ် မ့ၢ်ပပာ်ပနီၣ်အီၤထဲလဲၣ်, လၢကစၢ်ယွၤအဂီၢ် ပမၤအီၤထဲလဲၣ်, မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး. တၢ်တခါလၢယပာ်သူၣ်ပာ်သးက့ၤန့ၣ် သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ မ့ၢ်ကလဲၤတၢ်တခါခါန့ၣ် ဟါ ယ phone အိၣ်တ့ၢ်ဒံးခီမီကိၣ်, ယ phone အိၣ်တ့ၢ်ဒံးခီမီကိၣ်, မ့ၢ်တၢ်တခါလၢပထံၣ်ဘၣ်အီၤန့ၣ်လီၤ. ဘၣ်ဆၣ်တနံၤညါအံၤ ဟ့ၣ်သူတၢ်ဆၢကတီၢ်ဘၣ်ဘၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ် လၢပဝဲသ့ၣ်ကိးဂၤဒဲးအဂီၢ်န့ၣ်လီၤ. အဃိန့ၣ် နမ့ၢ်ဟ့ၣ်ဆိတၢ်ဆၢကတီၢ် တဂီၤတနၣ်ရံၣ်, ပှၤအါဂၤမ့ၢ်ပၢၢ်လီၤ 5 နၣ်ရံၣ် ပၢၢ်လီၤကွၢ်လၢ 4 နၣ်ရံၣ် ဒီးဟံးန့ၢ်တၢ်ဆၢကတီၢ်လၢကစၢ်ယွၤ တလါန့ၣ် နတၢ်ဆၢကတီၢ်ကဟဲထီၣ်အသီ, တလါန့ၣ် နတၢ်ဆၢကတီၢ်ကဟဲထီၣ်အနၣ်ရံၣ် 30, နကဃ့ၢ်ဆိန့ၢ်ပှၤအမဲာ်ညါအနၣ်ရံၣ် 30, နမ့ၢ်ဟ့ၣ်အါလံၤလံၤ, နကမၤန့ၢ်ကစၢ်ယွၤအတၢ်ကတိၤအါလံၤလံၤလီၤ. အဃိန့ၣ် သူတၢ်ဆၢကတီၢ် ဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ် လီၤလီၤဆီဆီ လီၤဆီတၢ်သူတၢ်ဆၢကတီၢ်ဘၣ်ဘၣ်တက့ၢ်. သၢခါတခါ သးသၢဖျၢၣ်တဖျၢၣ်အရ့ဒိၣ်ကတၢၢ်န့ၣ်လီၤ. မ့ၢ်ဒၣ် ဒိးသံပတၢ်ပာ်ထီၣ်ထီသးဃုာ်ဒီးခရံာ်တက့ၢ်. ကစၢ်ခရံာ်ဒုးလၢပှၤခဲလၢာ်အဂီၢ် အဝဲဒၣ်တူၢ်တၢ် ဒီးတဲဝဲဒၣ် ယမၤန့ၢ်သုတၢ်ခဲလၢာ်ဝံၤလံ. ဘၣ်ဆၣ်တနံၤအံၤပှၤကိးဂၤဒဲးန့ၣ် တၢ်လၢယၤတသံဒံးဘၣ်နီၤ, ယၤတသံဒံးဘၣ် သရၣ်သမါလၢသရၣ်သမါအလျၢ်, သရၣ်သမါလၢသရၣ်သမါအလျၢ်, အဃိသတးတနံၤတနံၤန့ၣ် ပဝဲဒီမံၤပှၢ်ခံဂၤန့ၣ် ပစးထီၣ်ပသးဆူၣ်, စးထီၣ်ပစးပသးဆူၣ်, ဒ်သိးယမ့ၢ်ပှၤပိာ်မုၣ်အဝဲဒ့တၢ် အဆၢဖုအီၤအါန့ၢ်ယၤ, စးထီၣ်တၢ်ဂ့ၢ်တခါဂ့ၤတခါဂ့ၤန့ၣ် ပဝဲ အဝဲမ့ၢ်ဒ့တၢ်ဆိုရင် တဲဝဲဒၣ် ပာ်ပဝဲသ့ၣ်တဖၣ် ဒ်သိးမ့ၢ်ဒၣ် အိ အဝဲသ့ၣ်အသက်တမ်းနုန့ၢ်ဒံးပှၤဒံး အခီပညီ သဘၣ်အဃိ ပဝဲသ့ၣ်တဖၣ် သဘၣ်အဃိပပာ်သးဒံးစါအိၣ်ဝဲဒၣ်သ့န့ၣ်လီၤ. ဒ်သိးပဝဲလံၤသ့ၣ်တဖၣ် အိ အဝဲဒၣ်အိၣ်လၢအပိာ်မုၣ်လီၤ, တမ့ၢ်ဒ်န့ၣ်စါ လၢပဝဲသ့ၣ်တဖၣ်ဒ်န့ၣ်အဃိ ပပာ်ကဖၢလၢပသးသ့ သရၣ်သမါဖးဒိၣ်သ့ၣ်တဖၣ်စ့ၢ်ကီး အိ အဝဲသ့ၣ်မၤတၢ်ခဲအံၤန့ၣ် အိၣ်ဒၣ်ပှၤထီၣ်သီသီလီၤ. ဒ်န့ၣ်အသိးသရၣ်သမါသးစၢ်သ့ၣ်တဖၣ် အိ အဝဲသ့ၣ်အသးပှၢ်လံအဃိ ပာ်ထီၣ်ထီဘၣ်အသး, ပှၤလၢအကျိၣ်စ့အိၣ်ဒီးတမျိုး, ပှၤလၢအကျိၣ်စ့တအိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်အတၢ်ပာ်ထီၣ်ထီသးအိၣ်တမျိုးန့ၣ်လီၤ. အဃိတနံၤညါအံၤ ယၤ အိၣ်ဒၣ်လီၤလၢတၢ်လီၢ်ကိးပူၤဒဲး, ခရံာ်အံၤန့ၣ်ဒိးသံသးလၢပဂီၢ်ခဲလၢာ်ခဲဆ့လၢပကဒိးသံဃုာ်ပသးဒီး အဝဲဒၣ်လၢမ့ၢ်ယၤတဖျၢၣ်အံၤန့ၣ်လီၤ. ဘၣ်ဆၣ်တနံၤညါအံၤ တုၤခဲအံၤထံး ပမၤအီၤတနၢၤဘၣ်, ဒီးပမၤအီၤတမ့ၢ်ကနၢၤဘၣ်. အဂ့ၢ်ဒ်လဲၣ်, ပနီၢ်ကစၢ်ဒၣ်ပဝဲမးပပၢပသးတန့ၢ်န့ၣ် အဃိသတးလံာ်စီဆှံတဲဒၣ်အရ့ဒိၣ်ကတၢၢ်တခါမနုၤလဲၣ်, လၢနပၢတၢ်ခဲလၢာ်အဖီခိၣ်န့ၣ် လၢနပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသး. ကတိၤဒိ 23 အဆၢဖိ 26 န့ၣ် တဲဝဲဒၣ်ဒ်လဲၣ်, ယဖိဧၢ, ဟ့ၣ်ယၤလၢနသး. ထါစံးထီၣ်ပတြၢၤပူၤတဲဝဲဒၣ်ဒ်လဲၣ်, နတၢ်သးစံၣ်သးဟူတဘီဂ့ၤတဘီဂ့ၤန့ၣ် ပှၤသးစဲကတၢၢ်မ့ၢ်ကစၢ်ယွၤလီၤ. အဃိသတးတနံၤအံၤ heartbeat မ့ၢ်တၢ်တခါလၢကစၢ်ယွၤအသးစဲဝဲဒၣ်ဒိၣ်မးန့ၣ်လီၤ. ပဝဲသ့ၣ်တဖၣ် တနံၤညါအံၤ ပတၢ်ပာ်ထီၣ်ထီပသးသ့ၣ်တဖၣ် အိၣ်ဝဲဒၣ်ကိးဂၤဒဲးဒ်လၢမတၤမးတလၢတပှဲၤဘၣ်. အဃိသတးန့ၣ် သးပှၢ်တဂၤ အသးအိၣ်ဃီဆံလံ. ပှၤသံကွၢ်အဖုဧၢ, နဲနသးဒိၣ်တၢ်သ့ဧါ. အိ ပသးဒိၣ်တၢ်ကသ့လၢၤ, တၢ်ပသးအိၣ်ဃီဆံလံန့ၣ် ပတၢ်လဲၤခီဖျိလၢအါလံ. ဖဲန့ၣ်သးစၢ်တဂၤတဲဒၣ် အါ ဖုတမ့ၢ် တၢ်ပှၤကွၢ်ဒီးသးဒိၣ်တၢ်သ့လီၤ. အ့ သုဝဲသုသးစၢ်ဒ်သုတမ့ၢ်ကသးဒိၣ်ဘၣ်. ဝဲဒ်န့ၣ် ပတသးဒိၣ်လၢၤဘၣ်. အဘျီသးစၢ်တဂၤတဲ အဖုဘၣ်ကမ့ၢ်ဧါ. မ့ၢ်. ပတမၤဒ်အကလုၢ်အ့စ့စ့လီၤ. မ့ၢ်. အဖုယတနာ်ဘၣ်နီၤ, တၢ်လၢပှၤကွၢ်ဒီးန့ၣ်သးဒိၣ်တၢ်သ့န့ၣ်လီၤ. တဲဝဲဒၣ်မ့ၢ် ယတဲနၤယတသးဒိၣ်တၢ်ဘၣ်. တဲသးတဲတသးဒိၣ်တၢ်ဘၣ် အကလုၢ်အီၤၡိၣ်ဒီးတစဲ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 း. အဖုယဲဒ်လီၤဝဲယတနာ်ပှၤကွၢ်ဒီးသး အ့မ့ၢ် နတဲထံမးဒ်ဝဲဒ်ပသးဒိၣ်လီၤန့ၣ် ဆိဒီး တနံၤညါအံၤပှၤကိးဂၤဒဲးသးဒိၣ်တၢ်သ့ဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်သးဒိၣ်တခါအံၤ ပဝဲသ့ၣ်တဖၣ် ဒ်သိးပဒိးပၢဒိးဆှၢကသ့အဂီၢ်ဒုးမ့ၢ်ဒၣ် ပဘၣ်ပျၢ်ထီဃုာ်ဒီးကစၢ်ခရံာ်လၢသ့ၣ်ဖျၢၣ်တုၤဆူညါအလိၤ. အဃိသတးန့ၣ် တၢ်အဒိၣ်ကတၢၢ်လၢမၤန့ၢ်ဝဲဒၣ်လၢသရၣ် Billy Graham အအိၣ်န့ၣ် အဝဲဒၣ်အတၢ်ကွဲးတခါလၢအဖိခွါက့ၤကွဲးန့ၣ် အဖိခွါမ့ၢ်ပှၤတဂၤလၢမၤသးဒိၣ်ဝဲဒၣ်အပၢ်လၢအါမံၤလၢကျဲအါဘိ ခီဖျိလၢအဝဲဒၣ်မ့ၢ်ဝဲဒၣ် ပှၤလၢအပၢ်ဝဲဒၣ်ဒီးပှၤလၢကျဲကပၤ gangster သ့ၣ်တဖၣ်အဃိသတးန့ၣ် ဟဲက့ၤအမျိုးမျိုး တနံၤနံၤအမဲာ်ဟံး တနံၤနံၤအမဲာ်ဟံး တနံၤနံၤသူကသံၣ်သူကသီသ့ၣ်တဖၣ်အဃိန့ၣ် အပၢ်န့ၣ် တနံၤဖဲဆ့ၣ်နီၤအိၣ်သကိးဒီး အတံၤသကိးသ့ၣ်တဖၣ်အခါန့ၣ် အဖိခွါလၢအမ့ၢ် Franklin Graham န့ၣ် အဝဲဒၣ်ဟဲက့ၤဒိးဝဲဒၣ် cycle ဒီးမၤသီၣ်ပသ့ဝဲကလုၢ်ဖးဒိၣ်ကံ ဒီးတၢ်သီၣ်ကထူၣ်ထဲအံၤဒ်ဒၣ်နသးဘၣ်တံာ်တာ်လီၤသၢ ဘၣ်ဆၣ်အဝဲဒၣ်အမဲာ်ဟံးတသ့ၣ်ညါတၢ်အဃိသတးန့ၣ် ဆိကမိၣ်ဝဲဒၣ်အပၢ်မံဟဲဃါအီၤဒီးအဝဲဒၣ်ကဃါက့ၤဝဲဒၣ်လီၤ. အိၣ်ထဲအသကိးသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်အဃိသတးန့ၣ် အဝဲဒၣ်ဆိကမိၣ်လၢကမၤမဲာ်ဆှးအပၢ်န့ၣ်လီၤ. ဖဲန့ၣ်န့ၣ်အပၢ်န့ၣ် တဲဝဲဒၣ်အတံၤသကိးသ့ၣ်တဖၣ် ခီယၤတဘျီဖိ, ယကလဲၤလၢယဖိခွါအိၣ်တဘျီ, ဒီးအဝဲဒၣ်တချုးလဲၤဝဲဒၣ်န့ၣ် တၢ်လီၤသးဒိၣ်ထဲအံၤတဘၢဘၢ နတသးဒိၣ်ကအိၣ်ဧါ. အဝဲဒၣ်ဘါထုကဖၣ်ဝဲဒၣ်လၢအသးပူၤ ကစၢ်ယွၤဧၢ, မ့မ့ၢ်ယၤဒုးတန့ၢ်ဘၣ်. မ်ယဖိခွါထံၣ်နတၢ်အဲၣ် ခီဖျိလၢယၤယပူၤတက့ၢ်. ဒီးအဝဲဒၣ်လဲၤ ခီဖျိလၢအဝဲဘါထုကဖၣ်ဝဲဒၣ်ဒ်န့ၣ်အဃိန့ၣ် ပကထံၣ်ဘၣ်လၢအဖိခွါ လၢနၢထဲသံ ဒီးအမၤကီမၤခဲတၢ်တဂၤအံၤန့ၣ် အဝဲဒၣ်လဲၤဒီးဖီၣ်ဃုာ်ဝဲဒၣ်ဒီးဘါထုကဖၣ်န့ၢ်ဝဲဒၣ်လၢအဂီၢ်, ဒီးဟဲက့ၤကိးဒၣ်ဖိခွါဟဲက့ၤဖီၣ်ဖးခံ, ဒီးဟဲက့ၤမိတ်ဆက်န့ၢ်ဝဲဒၣ်ဒီးအတံၤသရၣ်သ့ၣ်တဖၣ် အအံၤမ့ၢ်ယဖိခွါ ထဲတဂၤ လၢကစၢ်ယွၤဟ့ၣ်ယၤလီၤလီၤဆီဆီ လၢအမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ကတၢၢ်န့ၣ်လီၤ. မုၢ်ကၢၢ်အဝဲဆိကမိၣ်ဝဲတမျိုး, ဘၣ်ဆၣ်ဖဲအပၢ် introduce န့ၢ်အီၤဒီးအသကိးသ့ၣ်တဖၣ်လီၤ အဝဲဒၣ်ကမၢကမၣ်အီၤ, ယဆိကမိၣ်ယကမၤကီမၤခဲယပၢ်, ယပၢ်တဲယၤ အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်ကတၢၢ် လၢကစၢ်ယွၤဟ့ၣ်ယၤလီၤ. စးထီၣ်ဖဲန့ၣ် တၢ်ကတိၤတဘီန့ၣ် ဆီတလဲကွံာ်ဝဲဒၣ် Billy Franklin Graham အသး ခီဖျိလၢထံၣ်ဝဲဒၣ် ယွၤအတၢ်အဲၣ် ခီဖျိလၢအပၢ်အပူၤန့ၣ်လီၤ. အဃိတနံၤအံၤပဝဲစ့ၢ်ကီး ပမၤနၢၤတၢ်သ့အိၣ်ဒၣ်တမံၤလီၤ. ယွၤအသးမုၢ်စီဆှံ လၢအပၢပှၤအံၤ, ပမ့ၢ်ဒိးပၢဒိးဆှၢပသးန့ၣ် တနံၤညါအံၤ လၢပဃိ ကဲထီၣ်မ့ၢ်တန့ၢ် မ့ၢ်တသ့ဘၣ်ဆၣ် ခီဖျိလၢ ပပျဲကစၢ်ယွၤမၤတၢ်လၢပပူၤ မျးကယၤပှဲၤပှဲၤအဃိန့ၣ် တနံၤအံၤတၢ်လၢပမၤအီၤတန့ၢ်သ့ၣ်တဖၣ် ပှၤအါဂၤကထံၣ်ဝဲဒၣ် လၢအိၣ်ဖျါထီၣ်ဝဲဒၣ်လၢပပူၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် သူကစၢ်ယွၤထဲတဘျီဂီၢ်တဂ့ၤ, ဒ်ဝံယံးရမံယၤသိၣ်လိပဝဲသ့ၣ်တဖၣ်အသိး, တနံၤညါအံၤ ပကသူအီၤဒ်လဲၣ်. သူအီၤခီဖျိလၢ တၢ်လဲၤသကိးတၢ်ဒီးကစၢ်ယွၤလၢတနံၤညါအံၤ ခီဖျိတၢ်သုးဘူးပသးဒီးကစၢ်ယွၤ ကိးဆၢကိးကတီၢ်ဒဲး, သူပတၢ်ဆၢကတီၢ်သ့ၣ်တဖၣ်ဘၣ်ဘၣ် လၢတၢ်ဟ့ၣ်ယွၤလၢတၢ်ဆၢကတီၢ် အဒိၣ်ကတၢၢ်သၢခါတခါဒီး ဒိးသံပတၢ်ပာ်ထီၣ်ထီပသးဃုာ်ဒီးခရံာ် လၢအလုၢ်ထီၣ်အသးခဲလၢာ်လၢပဂီၢ်န့ၣ်တက့ၢ်. ဒ်မုၢ်ကၢၢ်ပပုၢ်ဒ့ခွါဖးဝဲဒၣ်ယအဲၣ်ဒိးက့ၤဖး ဒီးမၤလိ ဒီးဟ့ၣ်က့ၤ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်ကိးဂၤဒဲး လၢလံာ်စီဆှံတဲဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, အံၣ်စရ့လးအတၢ်မုၢ်လၢ် လၢအမ့ၢ်ဒၣ်ကစၢ်ယွၤအံၤ, ဒီးတကးပှၤအုၣ်က့ၤခီၣ်က့ၤတၢ် လၢတၢ်ကီတၢ်ခဲအဆၢကတီၢ်လၢအမ့ၢ်ယွၤအံၤန့ၣ်, တမ့ၢ်ပှၤတမှံၤ လၢအဟးဝ့ၤဝီၤတၢ် လၢနဘၣ်ကိးအီၤဒ်အမ့ၢ်ဝဲဒၣ်တဘျီဂီၤတဘျီဂီၤဘၣ်. တမ့ၢ်စ့ၢ်ကီးပှၤပိာ်ကျဲတဂၤလၢအသလၣ်ထီၣ်အဒဲလၢမုၢ်တနၤအဂီၢ်ဘၣ်. တမ့ၢ်စ့ၢ်ကီးပှၤလၢကဘၣ်ဟဲအိၣ်ဒီးနၤထဲတနၤဝံၤဒီးကဘၣ်ဟးဘၣ်. မ့မ့ၢ်တခီ ပဘၣ်အိၣ်စဲဘူး ဒီးကစၢ်ယွၤကိးဆၢကိးကတီၢ်ဒဲး လၢပတၢ်အိၣ်မူအပူၤန့ၣ်လီၤ. ဒ်အံၣ်စရ့လးဘၣ်တၢ်သိၣ်က့ၤအီၤအသိးန့ၣ်, တနံၤညါအံၤတၢ်အိၣ်မူတၢ်လဲၤတၢ်ဆူညါစ့ၢ်ကီး မ့ၢ်တၢ်ဂ့ၢ်လၢဒုးသ့ၣ်နီၣ်ထီၣ်က့ၤ ကစၢ်ယွၤတမ့ၢ်တခါသိလၢပသးလီအဆၢကတီၢ်မးဘၣ်. မ့ၢ်ဝဲဒၣ်ကစၢ်ယွၤလၢမၤတၢ်အခဲအံၤ, ဒီးကမၤတၢ်တုၤလၢခဲကိာ်တဃာ် လၢပှၤလၢအစူၢ်က့ၤနာ်က့ၤအီၤအဂီၢ်, အဃိသတးန့ၣ် တနံၤညါအံၤ ပကပာ်သူၣ်ပာ်သးလၢတၢ်အိၣ်သးခဲလၢာ်အဖီခိၣ် လၢတနံၤညါအံၤကစၢ်ယွၤအကလုၢ်ကထါ လၢပကလဲၤသကိးတၢ် ဒ်သိးလိနဲၣ်ယုာ်ပှၤအသိးန့ၣ်တက့ၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ကိးဂၤဒဲး လၢကစၢ်ယွၤကလုၢ်ကထါအံၤလီၤ. မ်ကစၢ်ယွၤကလုၢ်ကထါမူ မူလၢပပူၤ, ဒီးပကမူဃုာ်ဒီးအီၤဒီးဒုးလၢထီၣ်ပှဲၤထီၣ်ကစၢ်ယွၤတၢ်ကတိၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢလၢပှဲၤပှဲၤ ဒီးပစံးဘျုးက့ၤအီၤန့ၣ်လီၤ. ဒီးတချုးလၢပလဲၤဒ်လၢတၢ်ထုကဖၣ်န့ၣ် ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ် ပထံပကီၢ်တၢ်အိၣ်သးသ့ၣ်တဖၣ်, ပထံပကီၢ်ပှၤလၢတီခိၣ်ရိၣ်မဲဒီး ဟံးထီၣ်ဖီၣ်ထီၣ် တၢ်ဖံးတၢ်မၤလၢ ဆၢကတီၢ်အခဲအံၤသ့ၣ်တဖၣ်, ဒီးပှၤလၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, ကိးဒံနီၢ်ဂၤဒဲး, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မိၣ်ဘၣ်မးသ့ၣ်တဖၣ်, တနံၤဘၣ်တနံၤ တနံၤဘၣ်တနံၤ အိၣ်ဝဲဒၣ်အဒူၣ်တဖၣ်အဒူၣ်, အဃိဒီးပသ့ၣ်နီၣ်ဒီးဘါထုကဖၣ်ဆၢဂ့ၤဆၢဝါက့ၤလၢအဝဲသ့ၣ်တဖၣ်အဂီၢ်, ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်ဒီး ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်တံၤသကိးသ့ၣ်တဖၣ်တနီၤလၢ သးအိၣ်ဆီၣ်ထွဲမၤစၢၤတၢ်သ့ၣ်တဖၣ်, ဒီးပထံၣ်ဘၣ်လၢ ဂုာ်ကျဲးစၢးဒီးမၤဝဲ ပာ်ဖှိၣ်ထီၣ်ဝဲအသးသ့ၣ်တဖၣ်လၢကမၤစၢၤတၢ်, အဃိဒီး ပှၤလၢဟ့ၣ်မၤမၤစၢၤတၢ်ကိးဂၤဒဲးစ့ၢ်ကီး, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအဆၢတဖၣ်အဆၢ, ဒ်န့ၣ်အသိးလီၤ. တဟါအံၤ 4 နၣ်ရံၣ်တခီစ့ၢ်ကီး ပအိၣ်ဒီးအသီ 40 လၢအမ့ၢ်ဝဲဒၣ်လ့တၢ်အတၢ်ဘူၣ်တၢ်ဘါ ပဒိးအးလီၤဆိတၢ်ရဲၣ်တၢ်ကျဲၤခဲလၢာ်လၢကစၢ်ယွၤအစုပူၤ, ဖဲလၢပဒိးအးလီၤဝံၤအဆၢကတီၢ်န့ၣ်ဒီး ထံၣ်ဘၣ်လၢတၢ်ခဲလၢာ်ခဲဆ့န့ၣ် လဲၤအသးလၢအဂ့ၤအဝါ, အဃိဒီး တၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ခဲကပတံၤ အဝဲဒၣ်လၢကဘါထုကဖၣ်သ့ၣ်ညါဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးမုၢ်တဂီၤအံၤ ပကွဲမုာ်ဘၣ် ပတံၤ ဘံၣ်ထူ လၢအမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ တၢတဂၤ လၢကဘါထုကဖၣ် ခဲကလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်န့ၣ် ပကရူၢ်သကိး ပမီထိၣ် လၢအိၣ်ဖျါဝဲဒၣ်ဖဲလံာ်ခံကွဲးနီၣ်ရၣ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ဖိထဲတဆၢမ့ၢ်ဝံၤဒီး ပဝဲဒၣ်တဂၤဘၣ်တဂၤ ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကရ့လိာ်ပသးဒီးကစၢ် ခီဖျိတၢ်ထုကဖၣ်မ့ၢ်ဝံၤဒီး တၢ်ထုကဖၣ်အလၢပှဲၤလၢပတံၤဘံၣ်ထူန့ၣ်လီၤ. အခဲအံၤပကရူၢ်သကိးပမီထိၣ် လံာ်ခံကွဲးနီၣ်ရၣ်အဆၢဒိၣ် 7 အဆၢဖိ 14 န့ၣ်လီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုး ပၢ်စီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကဒီးကစၢ်သးဘိယွၤဘျုးဖှိၣ်လီၤ. တၢ်လၢအဘူးကတၢၢ်တနၤအံၤန့ၣ် ကစၢ်သးဘိယွၤပၢ်မံပဝဲဒၣ်သ့ၣ်တဖၣ်, ပမံဘၣ်ပဝဲမုာ်မး, ပပၢၢ်ထီၣ်က့ၤလၢဂီၤဝဲ, ဒီးကစၢ်သးဘိယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, ပချုးန့ၢ်ကဒီးမုၢ်ဂီၤဃံလၤသီတဂီၤအဃိဒီး ပၢ်ယွၤဧၢ, စံးဘျုးစံးဖှိၣ်က့ၤနဘျုးနဖှိၣ်န့ၣ်လီၤ. မ်ပၢ်ယွၤမံဘၣ်တၢ်စံးထီၣ်ပတြၢၤဒံးတက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, မုၢ်ဂီၤနၣ်ရံၣ်အံၤ, ဖဲဆူကစၢ်တၢ်လုၢ်စီဆှံပူၤ, ပရ့လိာ်မုာ်လိာ်ပသးဒီးကစၢ်ယွၤလီၤ. ပနၢ်ဟူဘၣ်နကလုၢ်ကထါ လၢကဲထီၣ်န့ၢ်ပှၤသးတၢ်ဂံၢ်တၢ်ဘါသ့ၣ်တဖၣ်န့ၣ်လီၤ. မၤစၢၤပှၤဒ်သိးဒီး ပကမူထွဲမၤထွဲအီၤ, ဒ်သိးဒီးပကမူလၢတၢ်ဘၣ်နသးကသ့အဂီၢ်န့ၣ် ပၢ်ယွၤဧၢ, မၤစၢၤက့ၤပဝဲဒၣ်ဖိလံၤ လၢပနၢ်ဟူဘၣ်နကလုၢ်ကထါသ့ၣ်တဖၣ်ကိးဒံကိးဂၤဒဲးန့ၣ်, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤဧၢ, မုၢ်ဂီၤနၣ်ရံၣ်ဃံထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. အံးလီၤပှၤကွၢ်လီၤပှၤပၢက့ၤဆှၢက့ၤပဝဲဒၣ်ဖိလံၤသ့ၣ်တဖၣ်ကိးဒံကိးဂၤဒဲး, တနံၤလၢပတၢ်အိၣ်မူလၢပကဘၣ်လဲၤခီဖျိအဂီၢ်န့ၣ် ပၢ်ကစၢ်ယွၤဧၢ, ဆှၢက့ၤပဝဲဒၣ်သ့ၣ်တဖၣ်ကိးဒံကိးဂၤဒဲးလၢပတၢ်အိၣ်မူပတၢ်လဲၤခီဖျိတနံၤအံၤ, ကစၢ်သးဘိယွၤကလဲၤတၢ်ဒီးပှၤ, ဒီးပကအိၣ်ဒီးကစၢ်ယွၤ, ပကမုၢ်လၢ်တၢ်လၢကစၢ်ယွၤ, ဒီးကစၢ်ယွၤ ကဒုးပူၤဒုးဖျဲးပှၤဒီးတၢ်ကီတၢ်ခဲ, တၢ်လၢပတူၢ်အီၤတနံၤခီတကဲသ့ၣ်တဖၣ်ခဲလၢာ်ခဲဆ့န့ၣ်, ပၢ်ယွၤဧၢ, ပဃ့လၢနကပၢပှၤဆှၢပှၤလၢတနံၤညါအံၤအဂီၢ်န့ၣ်လီၤ. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. အိၣ်ဒီးပတၢ်အိၣ်ဖှိၣ်, အိၣ်ဒီးပခိၣ်ပနၢ်, ပသရၣ်ဒိၣ်နီၢ်ကစၢ်ဒၣ်ဝဲ, မ့ၢ်ပှၤလၢအဆှၢပှၤလီၤ. ပၢ်ကစၢ်ယွၤဧၢ, ဆိၣ်ဂ့ၤအီၤတက့ၢ်. ဟ့ၣ်တၢ်ဂံၢ်တၢ်ဘါ, တၢ်အိၣ်ဆူၣ်ချ့လၢလၢပှဲၤပှဲၤန့ၣ်တက့ၢ်. အဝဲဒၣ်သိၣ်လိသီလိပှၤလၢနကလုၢ်ကထါတဘိယူၢ်ဃီလီၤ. အဃိဒီးပၢ်ကစၢ်ယွၤဧၢ, မၤစၢၤက့ၤပဝဲဒၣ်ဖိလံၤသ့ၣ်တဖၣ်, ပကမ့ၢ်စ့ၢ်ကီးဖိလၢအနုာ်လီၤနၢ်လီၤ, ဒီးပကသ့ဒိကနၣ်ပခိၣ်ပနၢ်တၢ်သိၣ်တၢ်သီလၢအမ့ၢ်နကလုၢ်ကထါသ့ၣ်တဖၣ်, ဒီးပကမူက့ၤလၢတၢ်ဘၣ်နသးကသ့, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤန့ၣ် ပၢ်ယွၤဧၢ, မၤစၢၤဘၣ်ပှၤန့ၣ်တက့ၢ်. မ့ၢ်ပတၢ်ဃ့တကွံာ်ကညးနၤလီၤ. ပၢ်ကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ပတၢ်အိၣ်ဖှိၣ်အံၤ အိၣ်ဒီးတၢ်ရဲၣ်တၢ်ကျဲၤ, အိၣ်ဒီးတၢ်ဖံးတၢ်မၤ, အိၣ်ဒီးမူအိၣ်ဒီးသကိး, ပၢ်ကစၢ်ယွၤဧၢ, ဆၢဂ့ၤဆၢဝါဃ့ထုကဖၣ်လၢ တံၤသကိး ဒီပုၢ်ဒီဝဲၢ်လၢအအိၣ်ဒီးတၢ်သူၣ်အိၣ်သးအိၣ် တၢ်ဟ့ၣ်မၤဘူၣ်မၤတီၢ် လီၤတၢ်လၢပတၢ်အိၣ်ဖှိၣ်တဖုအံၤအဂီၢ်, လၢတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ် ကလဲၤသးအဂီၢ် ပှၤလၢအဟ့ၣ်လီၤတၢ်မၤဘူၣ်မၤတီၢ်သ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤအဝဲဒၣ်သ့ၣ်တဖၣ်, ကမ့ၢ်ပှၤလၢအဒိးသန့ၤသးလၢနၤ, ဒီးကစၢ်သးဘိယွၤကပၢအီၤဆှၢအီၤ, ဒီးကမ့ၢ်နဖိသ့ၣ်တဖၣ်လၢမၤလၤမၤကပီၤနၤအါအါ, ဒီးကဘၣ်ဘျုးဘၣ်ဖှိၣ်လၢကစၢ်ယွၤအါအါန့ၣ် ပၢ်ကစၢ်ဧၢ, ဃ့ထုကဖၣ်လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆိၣ်ဂ့ၤက့ၤ ပဖိဒိၣ်မုၣ်လၢအဝဲမ့ၢ်ပှၤတဂၤလၢ အဟံးန့ၢ်တၢ်ဆၢကတီၢ်လၢဆၢလၢာ်ကတီၢ်လီၤ, လၢကွၢ်စဲးကွၢ်ဖီလီၤ. နဘျုးနဖှိၣ်အဃိဒီးနဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဆၢကိးကတီၢ်ဒဲး အဝဲဒၣ်မၤဝဲ, အဃိဒီးဟ့ၣ်အီၤတၢ်ဂံၢ်တၢ်ဘါဆူမဲာ်ညါအါထီၣ်, ကမ့ၢ်ဖိလၢဟ့ၣ်လီၤသးဒီးမၤနတၢ်, ဒီးနကဆိၣ်ဂ့ၤအီၤအါအါန့ၣ် ပၢ်ယွၤဧၢ, ဃ့ထုကဖၣ်လၢအဂီၢ်လီၤ. ဆိၣ်ဂ့ၤစ့ၢ်ကီးပသရၣ်မုၣ်နီၢ်ကစၢ်ဒၣ်ဝဲ အိၣ်လၢသးပှၢ်ကတီၢ်လံ, ဘၣ်ဆၣ်အဝဲမ့ၢ်ပှၤလၢအမၤလၤကပီၤနၤတဘိယူၢ်ဃီလၢတၢ်အိၣ်မူပူၤကိးမုၢ်ဂီၤဒဲး ကိးဆၢကိးကတီၢ်ဒဲး, အဲၣ်ဒိးတ့န့ၢ်ပတၢ် ဆှၢပှၤလၢတၢ်ဒ့တၢ်အူဒီးပစံးဘျုးအီၤ, ဆိၣ်ဂ့ၤအီၤဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢကစၢ်သးဘိယွၤလီၤ. အံးလီၤကွၢ်လီၤဆိၣ်ဂ့ၤက့ၤပဝဲဒၣ်ပတၢ်အိၣ်ဖှိၣ်တဖုအံၤ, ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်ကိးဒူၣ်ဒဲးလၢတၢ်အိၣ်မူပူၤ, ကမ့ၢ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢပာ်ဒိၣ်နၤလၢတၢ်အိၣ်မူပူၤ, မုၢ်လၢ်တၢ်လၢကစၢ်ယွၤ, ဒီးပကမၤလၤမၤကပီၤကစၢ်ယွၤ, ဒီးကစၢ်ယွၤကမၤလၤမၤကပီၤပှၤ, ကဆှၢပှၤတွၤပှၤ, ဒုးဒုးအီၣ်ဒုးအီပှၤလၢပတၢ်အိၣ်မူအပူၤ, ဆူတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤသ့ၣ်တဖၣ်ခဲလၢာ်ခဲဆ့, ပကဘၣ်ဘျုးလၢယွၤကသ့အဂီၢ်န့ၣ် ပၢ်ယွၤဧၢ, မ့ၢ်တၢ်ဃ့ထုကဖၣ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ထီၣ်ဆၢဂ့ၤဆၢဝါဃ့ထုကဖၣ်လၢပှၤဆူးပှၤဆါသ့ၣ်တဖၣ်အဂီၢ်န့ၣ်လီၤ. ပၢ်ကစၢ်ယွၤဧၢ, ပှၤဆူးပှၤဆါဒုးအိၣ်ဝဲဒၣ်အါအါဂီၢ်ဂီၢ်လီၤ. ပှၤတနီၤန့ၣ်ပာ်န့ၢ်ကလံၤသီၣ်ဂီၤတၢ်ဆါ, တနီၤဒုးဒီးမ့ၢ်တၢ်ဆါလၢကီခဲဒ်သိးဒီး cancer တၢ်ဆါ, ဒီးအိၣ်စ့ၢ်ကီးကလံၤတၢ်ဆါ, သူၣ်တၢ်ဆါ, တၢ်ဆါအိၣ်ကလုာ်ကလုာ်မျိုးမျိုးလီၤ. ယီၢ်ဒ့တၢ်ဆါ, ကီၢ်လ့ၢ်ခိၣ်တၢ်ဆါ, ဆံၣ်ဆၢသွံၣ်ဆၢတၢ်ဆါ, ပၢ်ကစၢ်ယွၤဧၢ, တၢ်ဆါအိၣ်အါမးလီၤ. ပၢ်ဧၢ, ဃ့လၢနကအံးလီၤကွၢ်လီၤ, ဒီးသူၣ်ကညီၤသးကညီၤဘၣ်ပှၤလၢ တူၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်ကိးဒံကိးဂၤဒဲး, ဒီးမၤဘျါက့ၤအဝဲဒၣ်သ့ၣ်တဖၣ်ကိးဂၤဒဲး မ့ၢ်ပတၢ်ဃ့ထုကဖၣ် ဆၢဂ့ၤဆၢဝါအဝဲဒၣ်သ့ၣ်တဖၣ်လၢကစၢ်ယွၤကဆိၣ်ဂ့ၤ, ဒီးမၤစၢၤအဝဲဒၣ်သ့ၣ်တဖၣ်န့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ဒီးဆၢဂ့ၤဆၢဝါဃ့ထုကဖၣ်စ့ၢ်ကီးလၢ ပထံတဘ့ၣ်ပကီၢ်တဘ့ၣ်အံၤန့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ပထံတဘ့ၣ် ပကီၢ်တဘ့ၣ်အံၤန့ၣ်ဒီး ပှၤလၢအပၢပှၤသ့ၣ်တဖၣ်ဒီးပၢ်ကစၢ်ဧၢ, ပသ့ၣ်ညါလၢအဝဲဒၣ်တမ့ၢ်ပှၤလၢအသ့ၣ်ညါထူသ့ၣ်ညါယွၤဘၣ်လီၤ. မ့ၢ်ပှၤလၢအပာ်ဒိၣ်ပာ်ကဲဒၣ်တၢ်ဂီၤတၢ်ဖီၣ်န့ၣ်လီၤ. ပၢ်ကစၢ်ယွၤဧၢ, သိၣ်လိနဲၣ်လိက့ၤအဝဲဒၣ်သ့ၣ်တဖၣ်, အိးထီၣ်က့ၤအသးတြဲၤ, အိးထီၣ်က့ၤအမဲာ် ဒ်သိးကထံၣ်က့ၤကစၢ်ယွၤ, ဒီးကသ့ၣ်ညါက့ၤကစၢ်ယွၤလၢ ကစၢ်ယွၤန့ၣ် မ့ၢ်ပှၤလၢတ့အီၤလီၤ. ဒီးမူခိၣ်ဒီးဟီၣ်ခိၣ်န့ၣ် ကစၢ်ယွၤတ့လီၤလီၤ. ဒီးထံတဘ့ၣ်ကီၢ်တဘ့ၣ်န့ၣ် မ့ၢ်စ့ၢ်ကီးကစၢ်ယွၤအတၢ်န့ၣ်လီၤ. အဃိဒီးပၢထံအီၣ်ကီၢ်ဒီးကမ့ၢ်က့ၤပှၤလၢအအိၣ်က့ၤဒီးတၢ်သူၣ်ဆးသးဆး တၢ်သ့ၣ်ညါ ကပၢထံပၢကီၢ် ကမ့ၢ်ဝဲပှၤလၢအပၢထံဖိကီၢ်ဖိ သုတမ့ၢ်ပှၤလၢအပၢဟီၣ်ခိၣ်ဒီးပၢအတၢ်ထူးတၢ်တီၤဒၣ်ဝဲန့ၣ်တဂ့ၤ. သိၣ်လိနဲၣ်လိက့ၤအဝဲဒၣ်သ့ၣ်တဖၣ် ဒုးကပီၤထီၣ်ဘၣ်က့ၤအသူၣ်အသး ပဆၢဂ့ၤဆၢဝါဃ့ထုကဖၣ်ပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးပၢ်ကစၢ်ယွၤဧၢ, ဒ်န့ၣ်အသိးလီၤ ထံဖိကီၢ်ဖိသ့ၣ်တဖၣ် မုၢ်မဆါတနံၤဒၣ်ဒီး လဲၤထီၣ်လၢကျဲခိၣ် ဒီးကိးသတြီထီၣ်တၢ်ဘၣ်အသးန့ၣ်လီၤ. ဒီးပၢ်ကစၢ်ယွၤဧၢ, ခီဖျိလၢတၢ်ကိးသတြီဒ်န့ၣ်ဒီး ပထံၣ်ဘၣ်လၢ ဘၣ်သံဘၣ်ပှၢ်ဝဲဒၣ်အိၣ်အါမးလံန့ၣ်လီၤ. ပၢ်ကစၢ်ယွၤဧၢ, ဃ့လၢကစၢ်သးဘိယွၤကအံးလီၤကွၢ်လီၤ ဒီးအိးဟူထီၣ်က့ၤတၢ်ဆိၣ်ဂ့ၤအကျိၤအကျဲ, ကတဲာ်ကတီၤက့ၤတၢ်လၢထံဖိကီၢ်ဖိလၢကိးသတြီထီၣ်သ့ၣ်တဖၣ်အဂီၢ်, ဒ်သိးဒီးကထူၣ်ဖျဲးထီၣ်စ့ၢ်ကီးလၢတၢ်ကီတၢ်ခဲတခါအံၤ, ဒီးကပူၤဖျဲးစ့ၢ်ကီးလၢ ခိၣ်နၢ်လၢအပၢတၢ်လၢတၢ်သ့ၣ်ညါတၢ်သးဆးတအိၣ်ဖးအံၤအဖီလာ်ကသ့အဂီၢ်န့ၣ်, ပၢ်ယွၤဧၢ, ပသ့ၣ်နီၣ်ဃ့ထုကဖၣ်ဆၢဂ့ၤဆၢဝါဝဲဒၣ်သ့ၣ်တဖၣ်, ဃ့လၢကစၢ်သးဘိယွၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤစ့ၢ်ကီးပပှၤကလုာ်ပှၤကညီသ့ၣ်တဖၣ်န့ၣ်တက့ၢ်. ပပှၤကလုာ်ပပှၤကညီန့ၣ်ဒီး ပထံၣ်လၢအိၣ်ဝဲဒၣ်အဖုဖးဖုစ့ၢ်ကီးန့ၣ်လီၤ. ပၢ်ကစၢ်ယွၤဧၢ, တၢ်အိၣ်မူလၢအလဲၤပူၤကွံာ်ဝဲန့ၣ်ဒီး ပထံၣ်ဘၣ်လၢတၢ်လီၤမုၢ်လီၤဖး, တၢ်တဃူတဖိးသ့ၣ်တဖၣ်န့ၣ် အိၣ်ထီၣ်ခဲအံၤခဲအံၤ, ဒီးအိၣ်ထီၣ်ဒၣ်လၢ ကဲထီၣ်ဒၣ်တၢ်လီၤပှီၢ်ကွံာ်ကွံာ်လီၤ. ပၢ်ကစၢ်ယွၤဧၢ, ဆၢကတီၢ်မုၢ်မဆါတနံၤညါအံၤဒီး ကမ့ၢ်က့ၤ ပပှၤကလုာ်လၢအါဖုအါကရၢဘၣ်ဆၣ်နာ်က့ဒီး ကပာ်ဖှိၣ်ထီၣ်က့ၤအသးလၢတၢ်သးတဖျၢၣ်ဃီလၢ တၢ်ဘၣ်ကစၢ်ယွၤအသးဒီးကအိၣ်က့ၤဒီးတၢ်ဃူတၢ်ဖိး, ကအိၣ်ဒီးတၢ်အဲၣ်တၢ်ကွံ, ဒီးကစၢ်သးဘိယွၤကအံးလီၤကွၢ်လီၤ ပၢက့ၤဆှၢက့ၤအဝဲဒၣ်သ့ၣ်တဖၣ်, ဒီးဟ့ၣ်စိဟ့ၣ်ကမီၤက့ၤပပှၤကလုာ်သ့ၣ်တဖၣ် ဒ်အိၣ်ဒီးတၢ်တီၣ်တၢ်မုၢ်လၢ် တၢ်ဃ့တၢ်ကိးသတြီထီၣ်စ့ၢ်ကီးန့ၣ်ဒီး ကမၤန့ၢ်ဝဲဒၣ်ကသ့ခီဖျိလၢ အိၣ်က့ၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံအဃိကသ့န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်က့ၤပပှၤကလုာ်သ့ၣ်တဖၣ်န့ၣ်တက့ၢ်. ပၢ်ဧၢ, ဃ့တၢ်လၢနၤလီၤ. ပပှၤကလုာ်ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲန့ၣ်လီၤ. ခီဖျိလၢတၢ်ဒုးတၢ်ယၤအဃိလီၤ. ပှၤဃ့ၢ်မှံဟးဖျိးဝဲဒၣ်အိၣ်အါမးလီၤ. အံးလီၤကွၢ်လီၤက့ၤအဝဲဒၣ်သ့ၣ်တဖၣ်, ပၢက့ၤဆှၢက့ၤအဝဲဒၣ်သ့ၣ်တဖၣ်, အိၣ်က့ၤဒီးအဝဲဒၣ်သ့ၣ်တဖၣ်, ဆှၢဝဲသ့ၣ်တဖၣ်လၢတၢ်မုာ်ဂ့ၤမုာ်ဟးဖျိးအပူၤ, ပူၤဖျဲးဒီးတၢ်ကီတၢ်ခဲ, ပူၤဖျဲးဒီးတၢ်ဆူးတၢ်ဆါ လၢတိၢ်တန့ၢ်ခီၣ်တကဲသ့ၣ်တဖၣ်ခဲလၢာ်ခဲဆ့, ဒီးကစၢ်သးဘိယွၤကဟိထီၣ်တၢ်ဆိၣ်ဂ့ၤအကျဲလၢအဝဲဒၣ်သ့ၣ်တဖၣ်အဂီၢ်, လၢကအီၣ်ဘၣ်အီဘၣ်စ့ၢ်ကီးန့ၣ် ပၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဟ့ၣ်ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး တၢ်အိၣ်ဖှိၣ်ဖိဖိလံၤ, တၢ်အိၣ်မူလၢမုၢ်မဆါတနံၤညါအံၤလၢတၢ်လုၢ်အီၣ်နီၢ်ခိသးသမူအဂီၢ်လီၤ. ပၢ်ကစၢ်ဧၢ, ခီဖျိလၢထံအိၣ်ကီၢ်ဂဲၤ, တၢ်ကီတၢ်ခဲဒံးဒီး ပၢ်ကစၢ်ဧၢ, တၢ်ဖံးအီၣ်မၤအီၣ်နၤအကျိၤအကျဲနာ်က့ဒီး မ့ၢ်တၢ်လၢအကီထီၣ်ခဲထီၣ်ဝဲဒၣ်လီၤ. ဘၣ်ဆၣ်တၢ်လၢအကီခဲဒီးကစၢ်ယွၤတအိၣ်နီတမံၤဘၣ်. ဃ့လၢကစၢ်သးဘိယွၤ ကဟိထီၣ်ဘၣ်တၢ်ဆိၣ်ဂ့ၤကျိၤကျဲဒ်သိးဒီး ပဝဲဒၣ်ပတၢ်အိၣ်ဖှိၣ်ဖိဖိလံၤသ့ၣ်တဖၣ် ပကလဲၤဘၣ်က့ၤဘၣ်ဖံးဘၣ်မၤမၤ, ဒီးပကအီၣ်ဘၣ်အီဘၣ်ကသ့အဂီၢ်န့ၣ် ပၢ်ယွၤဧၢ, ဟိထီၣ်န့ၢ်ဘၣ်တၢ်ဆိၣ်ဂ့ၤအကျဲန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ထီၣ်ဆၢဂ့ၤဆၢဝါဘၣ်စ့ၢ်ကီးပပှၤသူၣ်ဘီၣ်သးစၢ် လၢမုၢ်မဆါတနံၤညါန့ၣ်လီၤ. ပၢ်ကစၢ်ယွၤဧၢ, ပၢက့ၤဆှၢက့ၤအဝဲဒၣ်သ့ၣ်တဖၣ် မုၢ်မဆါတနံၤညါအံၤဒၣ်လၢတၢ်အိၣ်မူပူၤန့ၣ် ကမ့ၢ်ပှၤလၢ အိၣ်ဒီးတၢ်သူၣ်စၢ်သးဆးကိးဒံကိးဂၤဒဲး, ဒ်သိးလၢတၢ်အိၣ်မူပူၤန့ၣ် သုတလဲၤကမၣ်ကျဲတဂ့ၤန့ၣ်, ပၢ်ယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါပှၤသူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးဂၤဒဲး, ကစၢ်သးဘိယွၤ အံးအီၤကွၢ်ပၢအီၤဆှၢဝဲဒၣ်သ့ၣ်တဖၣ်န့ၣ် ပၢ်ယွၤဧၢ, မ့ၢ်ပတၢ်ဃ့ထုကဖၣ်လၢပှၤသးစၢ်သ့ၣ်တဖၣ်အဂီၢ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆိၣ်ဂ့ၤက့ၤစ့ၢ်ကီး ဖိဒံဖိသၣ်အီၣ်နုၢ်အီၣ်ဆိသ့ၣ်တဖၣ်ကိးဒံကိးဂၤဒဲး, ဟ့ၣ်န့ၢ်သါလၢတၢ်ဂံၢ်တၢ်ဘါ, ဒုးဒိၣ်ထီၣ်ဝဲဒၣ်သ့ၣ်တဖၣ်, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ လၢနီၢ်ခိ ဒီးလၢနီၢ်သးခံမံၤခံကထၢလၢာ်, ကစၢ်သးဘိယွၤခိးတြီကွံာ် တၢ်အၢကိးက့ၤဂီၤဒဲးလၢမ့ၢ်တၢ်က့တၢ်ကွဲးလၢကမၤတံာ်တာ် ဖိဒံဖိသၣ်တၢ်ဒိၣ်ထီၣ်အကျိၤအကျဲသ့ၣ်တဖၣ်န့ၣ် ဃ့လၢကစၢ်သးဘိယွၤအံးက့ၤကွၢ်က့ၤအီၤ အဝဲဒၣ်သ့ၣ်တဖၣ်ကိးဒံကိးဂၤဒဲး လၢတၢ်လိာ်ခိၣ်လိာ်ကွဲပူၤစ့ၢ်ကီး, ပူၤဖျဲးဒီးတၢ်တလံၤတလဲၢ် တၢ်ဘၣ်ဒိဘၣ်ထံးခဲလၢာ်ခဲဆ့ ပသ့ၣ်နီၣ်ဆၢဂ့ၤဆၢဝါဃ့ထုကဖၣ်ဖိဆံးဖိဒံဖိသၣ်သ့ၣ်တဖၣ်န့ၣ်လီၤ. ဃ့လၢကစၢ်သးဘိယွၤသးကညီၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆိၣ်ဂ့ၤက့ၤပဝဲဖိလံၤလၢပတီၢ်လီၤလၢကစၢ်ခီၣ်ထံးမဲာ်ညါခဲအံၤကိးဒံကိးဂၤဒဲး, ဟ့ၣ်ပှၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပကမ့ၢ်ဖိသ့ၣ်တဖၣ်လၢမုၢ်လၢ်တၢ်လၢကစၢ်ယွၤ, ဒီးမူလၢတၢ်ဘၣ်သးသ့အဂီၢ်န့ၣ် မၤစၢၤပဝဲဒၣ်ကိးဒံကိးဂၤဒဲးန့ၣ်တက့ၢ်. ဖိလံၤလၢဘူၣ်ထီၣ်ဘါထီၣ်နၤလၢထံယံၤကီၢ်ယံၤသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤက့ၤအဝဲဒၣ်သ့ၣ်တဖၣ်, ဟ့ၣ်န့ၢ်သါတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အိၣ်မူပူၤန့ၣ် ကမ့ၢ်နဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်နၤလၢတၢ်အိၣ်မူပူၤ, ဒီးကစၢ်သးဘိယွၤကအံးအီၣ်ကွၢ်အီၤပၢအီၤဆှၢအီၤဆိၣ်ဂ့ၤဆိၣ်ဝါဝဲဒၣ်သ့ၣ်တဖၣ် လၢတၢ်အိၣ်တၢ်ဆိးအလီၢ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးအီၣ်မၤအီၣ်ခဲလၢာ်ခဲဆ့ ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဟဲလၢကစၢ်ယွၤခီဖျိလၢ ဒီးတန့ၢ်သးလၢနၤအဃိန့ၣ်, ပၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢပၢ်ကစၢ်လီၤ. တမ့ၢ်လၢပဃ့တၢ်အါဒီးပဒိးန့ၢ်တၢ်အါဘၣ်. ကစၢ်သးဘိယွၤဧၢ, တချုးလၢပဃ့ဒံးတၢ်ဘၣ်န့ၣ် နထံၣ်တုၤကွၢ်ဖျါ တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်လီၤ. ဃ့လၢကစၢ်သးဘိယွၤသးကညီၤ ဒီးဆိၣ်ဂ့ၤဆိၣ်ဝါ ဒုးလၢထီၣ်ပှဲၤထီၣ်န့ၢ်ဘၣ်တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်ကိးဒံကိးဂၤဒဲး, ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢပပျဲစ့ၢ်ကီး ဖဲတၢ်ဘၣ်သးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလီၤပှၤလၢမုၢ်မဆါတနံၤတက့ၢ်. ပျၢ်လီၤပကမၢ် ဒ်ပျၢ်ပှၤကမၢ် အိၣ်ဒီးပှၤအသိးန့ၣ်တက့ၢ်. သုတနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်တဆိၣ်ဂ့ၤပှၤလၢတၢ်တီၢ်ထီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆိနၢ်ပသီ ခုချ့ထီၣ်မဲာ် လၢနၢ်ပၢၢ်ဒီးမၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်စိတၢ်ကမီၤ, အတၢ်ဂံၢ်တၢ်ဘါ, အတၢ်ကူၣ်ဘၣ်ကူၣ်သ့, အတၢ်အိၣ်ဖှိၣ်မၤစၢၤတၢ် ဒီးအတၢ်ဃူတၢ်ဖိးအံၤ ကလီၤဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်, လီၤဆီဒၣ်တၢ် ပတံၤသရၣ်အဲၣ်မှံ လၢဘၣ်ကွၢ်ဆၢၣ်ပတြၢၤ COVID ဒီးဘၣ်ထီၣ်တၢ်ဆါဟံၣ် လၢအိၣ်လၢ Florida အလိၤမ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလီၤဆီဒၣ်တၢ်သရၣ် George အဝဲၢ်လၢသ့ၣ်တီၢ်အီၤဒီးဘၣ်ဟဲကူစါအသး လၢတၢ်ဆါဟံၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးအိၣ်တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လီၤဆီဒၣ်တၢ် ကစၢ်သးဘိယွၤဧၢ, တၢ်ဂံၢ်တၢ်ဘါ တၢ်စိတၢ်ကမီၤ လၢအိၣ်ဒီးနၤအံၤကလီၤဘၣ်လၢကစၢ်ဖိမုၣ်ဖိခွါကိးဂၤဒဲးလၢဘၣ်ဆူးဘၣ်ဆါလိာ် ကအိၣ်ဆူၣ်အိၣ်ချ့ထီၣ်က့ၤကိးဂၤဒဲးတကးဒံးဘၣ် ခရံာ်တၢ်ဃူတၢ်ဖိးကပၢၤက့ၤသူၣ်သးတၢ်အိၣ်မူလၢပၢၤဒံးထံကလ့ၤဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.